နံၤလၢအဂ့ၤကိးဒံနီၢ်ဂၤဒဲးလီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဘူးကတၢၢ်မုၢ်နၤဒီးတနၤညါကစၢ်ပမံဘၣ်ပှၤ ပမံဘၣ်မုာ်မုာ်ခုၣ်ခုၣ်, ဒီးပထံၣ်ဘၣ်ကဒီးမုၢ်ဂီၤဃံလၤအသီတနံၤ လၢပကစံးဘျုးကစၢ်ဘျုးဖှိၣ်ဒီးပကဘူၣ်ထီၣ်ဘါထီၣ်ဘၣ်ကစၢ် လၢဆၢကတီၢ်ဒီးနၣ်ရံၣ်ခဲအံၤအဃိသတးန့ၣ်ဒီး တၢ်အဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသးဒီးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤန့ၣ်လီၤ. အဃိသတးဒီးခဲအံၤလၢတၢ်သးတဖျၢၣ်ဃီ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ကစၢ်ယွၤအဘျုးအဖှိၣ်ဒိၣ်မးလၢတဂီၤညါအံၤန့ၣ်လီၤ. မ့ၢ်လၢကစၢ်ယွၤအတၢ်ကတဲာ်ကတီၤ အဃိသတးန့ၣ်ဒီး ပဘူၣ်ထီၣ်ဘါထီၣ်ဘၣ်ကစၢ် လၢတၢ်သဘျ့အပူၤန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးတဂီၤညါအံၤ ပှၤလၢကမၤသကိးတၢ်တဂၤ ဒီးကိးဒံနီၢ်ဂၤဒဲး လၢတၢ်ဘူၣ်တၢ်ဘါတကတီၢ်ညါအံၤမ့ၢ်ဂ့ၤ, အဒိၣ်ကတၢၢ်လီၤ ပဒီပုၢ်ဝဲၢ်မိၢ်ပၢ်သရၣ်သမါ လၢဘူၣ်သကိးဘါသကိးယွၤဒီး ပဝဲသ့ၣ်တဖၣ် လၢ Zoom မ့ၢ်ဂ့ၤ, လၢ YouTube live stream သ့ၣ်တဖၣ်မ့ၢ်တဂၤ ဒီးကိးဒံနီၢ်ဂၤဒဲး, ပမ့ၢ်တအိၣ်ဘူးလိာ်ပသး, ပမ့ၢ်တအိၣ်ဒီးတၢ်ဆၢကတီၢ်တမံၤဃီဘၣ်ဆၣ်သနာ်က့န့ၣ်ဒီး မ့ၢ်ပအိၣ်လၢကစၢ်ယွၤအဂီၤထံးအဃိသတးဒီး ပကပာ်သးတဖျၢၣ်ဃီ, ဒီးပကဟံးန့ၢ်သကိးကစၢ်ယွၤအတၢ်ကတိၤတၢ်ဒီးပှၤ လၢတဂီၤညါအံၤ, တဂီၤညါအံၤ ပှၤလၢက့ၤခီအံၤနီၤ ပှၤလၢကစၢ်ယွၤကလုၢ်ကထါဒ်မ့ၢ်ဝဲဒၣ် ပဖံသရၣ်မုၣ်မၤကဲ, သရၣ်မုၣ်ကဲဘျုးဖီ, ဒ်န့ၣ်အသိးတၢ်ထုကဖၣ်ဒ်ကမ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. အဃိသတးန့ၣ်ဒီး ပစံးဘျုးဘၣ်က့ၤဒီပုၢ်ဝဲၢ်မိၢ်ပၢ်သရၣ်သမါတဂၤ ဒီးကိးဒံနီၢ်ဂၤဒဲး, လၢတဂီၤညါအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်တဂၤ ဒီးကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်အါပူၤအါတီၤ, ပမ့ၢ်တယၢၤထီၣ်မံၤ လၢတဂၤဘၣ်တဂၤဘၣ်ဆၣ်သနာ်က့န့ၣ်ဒီး ပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤ ဒီးဂီၤလၢအဂ့ၤတဂၤ ဒီးကိးဒံနီၢ်ဂၤဒဲးန့ၣ်လီၤ. အဆိကတၢၢ်န့ၣ် ကဖးထီၣ်လံာ်စီဆှံတတီၤ, မ့ၢ်ဝံၤဒီး ပသရၣ်ဟ့ၣ်သါအနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ကွဲမုာ်ကစၢ်ယွၤ လၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ဘါထုကဖၣ်ကွဲမုာ်ကစၢ်ယွၤ, တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ဒီးတနၤညါ ကစၢ်ပုၢ်မံပဝဲဒၣ်သ့ၣ်တဖၣ် ပမံဘၣ်ဝဲမုာ်မုာ်ခုၣ်ခုၣ်, ပၢၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒိးန့ၢ်ဘၣ်ဂံၢ်ဘါအသီ, ဒိးန့ၢ်ဘၣ်မုၢ်နံၤအသီ, ဒိးန့ၢ်ဘၣ်တၢ်အသီခဲလၢာ်ခဲဆ့အဃိဒီး ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ဒီးကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနအိၣ်ဒီးပှၤ, ပစံးဘျုးနၤဒိၣ်မးလၢနဆှၢပှၤလၢပသးသမူတၢ်လဲၤ, ပစံးဘျုးနၤဒိၣ်မးလၢနကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢတၢ်အဂ့ၤကတၢၢ်, ပစံးဘျုးနၤဒိၣ်မးလၢနဆိၣ်ဂ့ၤပဝဲဒၣ်သ့ၣ်တဖၣ်တဂၤဘၣ်တဂၤ, အဃိဒီးကစၢ်သးဘိယွၤဧၢ, တၢ်ဘျုးလီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ, ဖဲသုဘူးပသးဆူကစၢ်ခီၣ်ထံးမဲာ်ညါအံၤန့ၣ်ဒီး ပဝဲကိးဂၤဒဲး ပကအိၣ်ဒီးတဂၤလၢပတၢ်မုၢ်လၢ်, ပကအိၣ်ဒီးတဂၤလၢပတၢ်ကီတၢ်ခဲသ့ၣ်တဖၣ်, ပကအိၣ်ဒီးတဂၤဘၣ်တဂၤလၢပတၢ်ဝံတၢ်ယိးအဃၢဆူၣ်သ့ၣ်တဖၣ်, ပကအိၣ်ဒီးတဂၤဘၣ်တဂၤလၢပတၢ်ဂ့ၢ်ကီသ့ၣ်တဖၣ်, ပတၢ်တအိၣ်ဆူၣ်တချ့သ့ၣ်တဖၣ်, ကိးမံၤကိးမံၤဒဲး ယွၤပကစၢ်ဧၢ, တဒ်သိးလိာ်အသးဘၣ်. အဆိကတၢၢ် ပပာ်ထီၣ်လၢကစၢ်အလိၤန့ၣ်လီၤ. မ့ၢ်အဂ့ၢ်ဒ်လဲၣ် တၢ်သ့ၣ်တဖၣ်အံၤ မ့ၢ်တၢ်လၢအမၤယံၤပဝဲဒၣ်သ့ၣ်တဖၣ်ဒီးကစၢ်အဃိန့ၣ်လီၤ. အဃိဒီးကစၢ်သးဘိယွၤဧၢ, သးညီတူၢ်လိာ်ဘၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်, ပတၢ်ဝံတၢ်ယိးသ့ၣ်တဖၣ်, ဒီးသးညီဒီးမၤဖှံထီၣ်န့ၢ်ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကဘၣ်မ့ၢ်ဒၣ်လၢကစၢ်သးဘိန့ၣ်လီၤ. မ့မ့ၢ်ထဲဒၣ်လၢပဂံၢ်ပဘါတသ့လ့ၤတက့ၢ်ဘၣ်အဃိန့ၣ်လီၤ. ဒ်န့ၣ်အသိးပနီၢ်ခိနီၢ်သး ခဲလၢာ်ခဲဆ့သ့ၣ်တဖၣ်အံၤ ပဟ့ၣ်လီၤအးလီၤလၢကစၢ်အစုပူၤန့ၣ်လီၤ. ယွၤပကစၢ်ဧၢ, ဒ်န့ၣ်အသိး ဂီၤဒီးကတီၢ်နၣ်ရံၣ်ခဲအံၤ ကတိၤတၢ်ဒီးပဝဲယွၤပှၤမုၣ်ကိးဂၤဒဲး ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူအီၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤစ့ၢ်ကီး, မ်ကမ့ၢ်တၢ်ဘၣ်ကစၢ်အသးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤလၢအမၤသကိးတၢ်သ့ၣ်တဖၣ် ပူၤဒ့ခွါသရၣ်လၢ်ဒိၣ်မ့ၢ်ဂ့ၤ, ပဝဲၢ်မူဖံမၤကဲ လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါမ့ၢ်ဂ့ၤ, ဒ်သိးဖုဒ့မုၣ်မါအ့ လၢဖီၣ်စဲးဖီကဟၣ်, ဒ်သိးအညါလၢကဒ့န့ၢ်ပှၤတၢ်မ့ၢ်ဂ့ၤ, ယွၤပှၤမုၣ်ကိးဂၤဒဲးလၢကမၤသကိးတၢ် ပသရၣ်ဒိၣ်လၢကဘါထုကဖၣ်တၢ်ကိးဂၤဒဲးကစၢ်ဧၢ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပကမ့ၢ်ကစၢ်အဖိသ့ၣ်တဖၣ် လၢမၤသကိးဘၣ်တၢ်လၢတၢ်မၤလၤကပီၤကစၢ်ယွၤနီၢ်နီၢ်ပူၤသ့ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, တၢ်ပီးတၢ်လီခဲလၢာ်သ့ၣ်တဖၣ်လၢဘၣ်တၢ်ဆိးကါအီၤသ့ၣ်တဖၣ်, မ့ၣ်အူမ့ၢ်ဂ့ၤ, computer မ့ၢ်ဂ့ၤ, line broadcasting သ့ၣ်တဖၣ်, connection သ့ၣ်တဖၣ်, camera သ့ၣ်တဖၣ်, တၢ်ဒ့တၢ်အူပီးလီသ့ၣ်တဖၣ်ခဲလၢာ်ခဲဆ့န့ၣ် ကလဲၤသးလၢအဂ့ၤအဝါ ဒီးကကဲထီၣ်ကစၢ်အလၤကပီၤအဂ့ၤကတၢၢ် မၤစၢၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပမ့ၢ်ဒၣ်ဟီၣ်ခိၣ်လီၤ. ဘၣ်ဆၣ်နမ့ၢ်ပှၤတ့သပၢၤန့ၣ်လီၤ. မ့တမ့ၢ်လၢနၤပလဲၤတၢ်တသ့ဘၣ်. မ့တမ့ၢ်လၢနၤပမၤတၢ်မနုၤမးတသ့ဘၣ်န့ၣ် ပအၢၣ်လီၤန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပဃ့သကွံာ်ညါကိးထီၣ်တၢ်, ပကွဲမုာ်ကစၢ်ယွၤအံၤန့ၣ် တမ့ၢ်လၢပဂ့ၤဘၣ်, တမ့ၢ်လၢပမ့ၢ်ပတၢ်တီတၢ်လိၤတၢ်စီတၢ်ဆှံသ့ၣ်တဖၣ်အဃိဘၣ်. မ့မ့ၢ်ဆၢကတီၢ်ခဲအံၤ ပဃ့ထီၣ်ကိးထီၣ်ခဲလၢာ်သ့ၣ်တဖၣ်အံၤန့ၣ် ပဒိးသန့ၤအီၤထဲဒၣ်လၢပခိၣ်သးမိယ့ၣ်ၡူးခရံာ် လၢအဲၣ်ပှၤ ဟ့ၣ်ပှၤတၢ်ကပီၤဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိ ပဃ့နၤ, ပစံးဘျုးနၤ, ပကွဲမုာ်နၤ, ပဒိးအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ် ထဲလၢခရံာ်အမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်ဟံၣ်သါလၢ ဃ့ဘါထုကဖၣ်ကွဲမုာ်ကစၢ်န့ၣ်လီၤ. ပသးဝံၣ်စံးထီၣ်ပတြၢၤဘၣ်ကစၢ်လၢတဂီၤဒီးတဂီၤ လၢတၢ်သးဝံၣ်တယုၢ်ဘၣ်တယုၢ်န့ၣ်လီၤ. တဂီၤညါအံၤ ပကသးဝံၣ်စံးထီၣ်ပတြၢၤကစၢ်လၢ 532, ထါသးဝံၣ်နီၣ်ဂံၢ် 532, ယ့ၣ်ၡူးအိၣ်ဖျဲၣ် အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး လၢတၢ်သးတဖျၢၣ်ဃီအပူၤန့ၣ်တက့ၢ်. တၢ်လၤကပီၤ, တၢ်ဃံတၢ်လၤ, ကတိၤကတိၤအိၣ်ဖျါ, ပှၤသးကထုကမၢကမၣ်, ဒီးသ့ၣ်ညါလၢကစၢ် ကစၢ်ဟဲလီၤ, ကစၢ်ယ့ၣ်ၡူး, ကလူၤဂီၢ်မုၢ်အလီၢ်, ကွၢ်ကွၢ်, စံးဝဲဒၣ်, ခရံာ်အဘျုးလၢဟီၣ်ခိၣ်ဖိအဂီၢ် လၢမူခိၣ်ပူၤ, ဒီးဟီၣ်ခိၣ်အံၤ, သူၣ်ခုသးခုကက့ၤ, ကစၢ်ယ့ၣ်ၡူး လဲၤထီၣ်လံ, ကဂၢၢ်လီၤလံအသွံၣ် လၢထူၣ်စုညါ အသွံၣ်ကလီၤ, ကကဲထီၣ်လၢတၢ်လုၢ်, ပှၤဟီၣ်ခိၣ်ဖိမ့ၢ်ဒၣ်က့ၤအီၤ, အတၢ်လဲၤမၤကတုၤ တၢ်လၤကပီၤ, ကတွံၢ်ကတိၤ, အိၣ်ဖျါအအံၤတဘျီ, ကမ့ၢ်ဒၣ်ဝဲလီၤ, ထူလီၤယိာ်, ကစၢ်ယ့ၣ်ၡူးအဂီၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်တဂၤ ဒီးကိးဒံနီၢ်ဂၤဒဲး ပှၤကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်ကစၢ် လၢထါသးဝံၣ်တယုၢ်ဘၣ်တယုၢ်လၢတဂီၤဒီးတဂီၤန့ၣ်လီၤ. အခဲအံၤ ဖးထီၣ်လံာ်စီဆှံခံတီၤ လၢတဂီၤညါအံၤ ပသရၣ်မုၣ်လၢခ့ၣ်ခီအံၤနီၤပှၤလၢကစၢ်ယွၤအကလုၢ်ကထါ ဃုထၢပာ်ဝဲဒၣ်အသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲလံာ်ယံးရမံယၤအဆၢဒိၣ် 1 အဆၢဖိ 10, လံာ်ယံးရမံယၤအဆၢဒိၣ် 1 အဆၢဖိ 10 န့ၣ်လီၤ. ကွၢ်ကွၢ်, တၢ်လၢမုၢ်မဆါတနံၤအံၤ ယပာ်လီၤနၤလၢပှၤကလုာ်တဖၣ်အဖီခိၣ်, ဒီးလၢဘီမုၢ်တဖၣ်အဖီခိၣ်, ဒ်သိးနကထဲးထီၣ်တၢ်, ဒီးမၤလီၤပှီၢ်တၢ်, ဒီးမၤဟးဂီၤတၢ်, ဒီးရူၢ်လီၤတၢ်, ဒ်သိးနကမၤထီၣ်က့ၤတၢ်, ဒီးသူၣ်တၢ်ဖျးတၢ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ လံာ်မးသဲအဆၢဒိၣ် 3 အဆၢဖိ 2 န့ၣ်လီၤ. လံာ်မးသဲအဆၢဒိၣ် 3 အဆၢဖိ 2 န့ၣ်လီၤ. ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်ဘူးထီၣ်လံ. တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ် ပဖံမၤကဲန့ၣ်လီၤ. ပသရၣ်မုၣ်ကဲဘျုးဖီန့ၣ်လီၤ. အဃိသတးန့ၣ်ဒီး ပကအးလီၤက့ၤတၢ်ဆၢကတီၢ်လၢပဖံ ပသရၣ်မုၣ်ကဲဘျုးဖီစုပူၤ လၢတဂီၤညါအံၤ လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါန့ၣ်လီၤ. အဃိသတးန့ၣ်ဒီး တဂီၤညါအံၤ ပကအိးထီၣ်ပသးအမဲာ် ဒီးပကဟံးန့ၢ်သကိး ကစၢ်ယွၤတၢ်ကတိၤတၢ်ဒီးပှၤ လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဂီၤလၢအဂ့ၤကိးဂၤဒဲး, အဆိန့ၣ် စံးဘျုးစံးဖှိၣ်ဘၣ်ကစၢ်ဒိၣ်မးလၢဟ့ၣ်ဒံးပဝဲတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ဒုးပူၤဖျဲးပှၤလၢတၢ်ကီတၢ်ခဲ တၢ်မၤတံာ်တာ်အကလုာ်အဃိန့ၣ်လီၤ. ဒီးဒ်န့ၣ်အသိး ယနီၢ်ကစၢ်ဒၣ်ဝဲစ့ၢ်ကီး ယမၤန့ၢ်တၢ်ခွဲးတၢ်ယာ်လၢ ယကဟ့ၣ်ခီဟ့ၣ်နီၤစ့ၢ်ကီး ကစၢ်အကလုၢ်ကထါ ဟ့ၣ်ဂံၢ်ဟ့ၣ်ဘါဒံး ယွၤအပှၤဂီၢ်မုၢ်လၢမုၢ်တဂီၤညါအံၤန့ၣ်လီၤ. ပမ့ၢ်ကွၢ်က့ၤပဝဲသ့ၣ်တဖၣ် ပတၢ်အိၣ်မူပူၤတနံၤဘၣ်တနံၤန့ၣ် ပသ့ၣ်ညါဘၣ်လၢ ကစၢ်ယွၤန့ၣ်ကတိၤတၢ်ဒီးပှၤ ကိးဆၢကတီၢ်ဒဲး ကိးနၣ်ရံၣ်ဒဲး ဒ်န့ၣ်အသိး ကိးမုၢ်နံၤဒဲးလီၤ. ခီဖျိလၢတၢ်မနုၤလဲၣ်န့ၣ် ခီဖျိလၢတနံၤဘၣ်တနံၤ ပဝဲသ့ၣ်တဖၣ် ပထံၣ်ဘၣ်တၢ် အပူၤစ့ၢ်ကီးအဝဲအံၤန့ၣ် ကစၢ်ယွၤကတိၤတၢ်ဒီးပှၤ ပနၢ်ဟူဘၣ်တၢ် ဒီးဒ်န့ၣ်အသိး ခီဖျိလၢ nature အတၢ်လဲလိာ်အသးတဖၣ် ဒီးပကထံၣ်ဘၣ်နီၤ အတၢ်မၤအသးတဖၣ် nature တၢ်မၤအသးတဖၣ်အပူၤ ပကထံၣ်ဘၣ်လၢကလံၤမုၢ်လီၤ ဒ်န့ၣ်အသိးနီၤ ထံဒိၣ်ခိၣ်ယွၤ ဒီးဒ်န့ၣ်အသိးဟီၣ်ခိၣ်ဟူး ဒီးဒ်န့ၣ်အသိးခဲအံၤပတဲသ့လၢ ဖးဒၣ်မ့ၢ်လၢဟဲကဲထီၣ်ခဲအံၤသ့ၣ်တဖၣ်အံၤန့ၣ် ခီဖျိလၢ nature အတၢ်လဲလိာ်သးအတၢ်ဟူးတၢ်ဂဲၤ ဒီးဒ်န့ၣ်အသိး ခီဖျိလၢပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဟူးတၢ်ဂဲၤတနံၤဘၣ်တနံၤ ပကထံၣ်ဘၣ်လၢ တၢ်ဖံးတၢ်မၤအပူၤမ့ၢ်ဂ့ၤ ဒီးဒ်န့ၣ်အသိးတၢ်ဒုးတၢ်ယၤ အဝဲအံၤစ့ၢ်ကီး ဒီးဒ်န့ၣ်အသိး ထံဂ့ၢ်ကီၢ်ဂ့ၢ်သ့ၣ်တဖၣ်လၢအကဲထီၣ်အံၤ အဝဲမ့ၢ်ဒၣ်ကစၢ်ယွၤကတိၤတၢ်ဒီးပှၤလၢနီၢ်ခိနီၢ်ခီသ့ၣ်တဖၣ်အံၤန့ၣ် ပကထံၣ်ဘၣ်. ဒီးဒ်န့ၣ်အသိးလီၤ ပသ့ၣ်ညါဘၣ်လၢ လၢလံာ်စီဆှံပူၤစ့ၢ်ကီး ကစၢ်ယွၤကတိၤတၢ်ဒီးပှၤခီဖျိလၢ ဘျါတၢ်စီၤယိၤဟၣ် လၢမးသဲအဆၢဒိၣ် 2 အဆၢဖိ 3 မးသဲအဆၢဒိၣ် 3 အဆၢဖိ 2 န့ၣ်တဲဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံ. အဝဲအံၤစ့ၢ်ကီး မ့ၢ်ဝဲဒၣ် ကစၢ်ယွၤကတိၤတၢ်ဒီးပှၤ ခီဖျိလၢလံာ်စီဆှံန့ၣ်လီၤ. ဒီးဖဲအံၤန့ၣ် ပကထံၣ်ဘၣ်တၢ်ပီၢ်ယၢ်လီၤအသး, တၢ်လၢတၢ်ပီၢ်ယၢ်လီၤအသးန့ၣ် အါတက့ၢ်ညီနုၢ်ပထံၣ်နီၤ, ပသ့ၣ်ညါ, ပသ့ၣ်ညါလၢမၤအသးဒ်သိး မ့ၢ်ဒၣ်တၢ်မၤကမၣ်ဖးဒိၣ်တၢ်ဒဲးဘးတခါ လၢ ပှၤပီၢ်ယၢ်လီၤက့ၤသး, ပှၤအိၣ်ဒီးတၢ်ပီၢ်ယၢ်လီၤက့ၤသးလၢပထံၣ်ဖျါလၢပမဲာ်လီၤ. အါတက့ၢ်မၤအသးဒ်သိးပထံၣ်အီၤဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကဘၣ်သ့ၣ်ညါ ပဝဲကိးဂၤဒဲး အလီၢ်အိၣ်လၢတၢ်ပီၢ်ယၢ်လီၤက့ၤသးန့ၣ်န့ၣ် အိၣ်ဝဲဒၣ်အါမံၤအါမျိုး, ဒီးပဝဲသ့ၣ်တဖၣ်စ့ၢ်ကီး အလီၢ်အိၣ်လၢပကဘၣ်ပီၢ်ယၢ်လီၤက့ၤပသးလၢတၢ်ဂ့ၢ်န့ၣ် အိၣ်ဝဲဒၣ်အါမံၤန့ၣ်လီၤ. ဒီးပှၤကပာ်ဖျါစ့ၢ်ကီး ဘၣ်ထွဲဒီးတၢ်ဂ့ၢ်ဝဲန့ၣ် တဂၤတမံၤတဂၤတမျိုးစ့ၢ်ကီးန့ၣ်လီၤ. ဖဲအံၤစ့ၢ်ကီး ဖဲအံၤန့ၣ်န့ၣ် ယနီၢ်ကစၢ်ဒၣ်ယအဲၣ်ဒိးပာ်ဖျါဝဲဒၣ် ဘၣ်ထွဲဒီးတၢ်ပီၢ်ယၢ်လီၤက့ၤသးအံၤန့ၣ် ယအဲၣ်ဒိးဟ့ၣ်ထီၣ်တၢ်ဂ့ၢ်မိၢ်ပှၢ်န့ၣ်တဲဒၣ် မၤလီၤပှီၢ်ဒီးသူၣ်ထီၣ်, မၤလီၤပှီၢ်ဒီးသူၣ်ထီၣ်. ဒီးတၢ်နီၤဖးတၢတခါန့ၣ်မ့ၢ်ဝဲဒၣ် တၢ်မၤလီၤပှီၢ်တၢ်. ပမ့ၢ်ဘၣ်ကွၢ်က့ၤနီၤ တၢ်မၤလီၤပှီၢ်တၢ်န့ၣ် ပဝဲသ့ၣ်တဖၣ် ပကဘၣ်မၤလီၤပှီၢ်တၢ်မနုၤလဲၣ်နီၤ. ပစိၤဆၢကတီၢ်ခဲအံၤမုၢ်မဆါတနံၤ တၢ်လၢ ပကဘၣ်မၤလီၤပှီၢ်က့ၤအီၤ ပကဘၣ်အိၣ်က့ၤဒီးတၢ်ပီၢ်ယၢ်လီၤက့ၤသးန့ၣ် အိၣ်ဝဲဒၣ်အါမး. တုၤလၢပစံးလၢတၢ် ပကမၤလီၤပှီၢ်တၢ်လီၤန့ၣ် အဝဲအံၤမ့ၢ်တၢ်လၢပကဘၣ်မၤလီၤပှီၢ်တခါ မ့ၢ်လၢအတဂ့ၤအဃိသတး, မ့ၢ်လၢအတကဲဘျုးလၢအဃိသတးန့ၣ် အလီၢ်အိၣ်လၢပကဘၣ်မၤလီၤပှီၢ်အီၤလီၤ. ပမ့ၢ်ကွၢ်တၢ်အဒိန့ၣ် လၢညါ ပမ့ၢ်ပအိၣ်လၢခိသဝီတနီၤနီၤ အါတက့ၢ်ဒ်န့ၣ် ခဲအံၤပှၤဒုးထီၣ်ဟံၣ်ခိၣ်လီၤလၢသိးလီၤ. လၢညါခါဆိုရင် အခဲအံၤစ့ၢ်ကီးကအိၣ်လီၤ ပှၤဒုးထီၣ်ဟံၣ်ခိၣ်လၢကဟံၣ်လၢ် လိၣ်လၢ် ဒ်န့ၣ်အသိးလၢတနံၣ်လၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ပဒုးအီၤန့ၣ် တနီၤနီၤန့ၣ် ပှၤမၤလီၤတနံၣ်ခန့် နံၣ်ခန့် ဒ်န့ၣ်စ့ၢ်မ့ၢ်နီၤ. ဒီးအဃိသတးန့ၣ် မ့ၢ်ယံာ်ထီၣ်ဘျီန့ၣ် အဝဲန့ၣ် အဃၣ်ကအိၣ်ထီၣ်လီၤ. ဒီးဒ်န့ၣ်အသိးန့ၣ် ကဟးဂီၤထီၣ်လီၤ. ဟးဂီၤထီၣ်အဃိသတးန့ၣ် တၢ်မ့ၢ်စူၣ်ဘျီန့ၣ် တၢ်လီၤစိၤအဃိသတးန့ၣ် ကဲထီၣ်လၢတၢ်အဘျုးအဖှိၣ်တအိၣ်လၢပှၤသူအီၤအဂီၢ်လၢၤဘၣ်. အဃိသတးန့ၣ်န့ၣ် တၢ်လၢပသူအီၤတခါန့ၣ်န့ၣ် ယံာ်ထီၣ်အဃၣ်မ့ၢ်အီၣ်အီၤမ့ၢ်တဂ့ၤလၢၤန့ၣ် အလီၢ်အိၣ်လၢ ပကဘၣ်စူးကွံာ်အီၤ, ပကဘၣ်ရူၤလီၤမၤလီၤပှီၢ်ကွံာ်အီၤန့ၣ် အဝဲန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒ်အံၤအသိးလီၤ. ပဝဲသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤအဖိလံၤခဲလၢာ်န့ၣ် ကစၢ်ယွၤဟ့ၣ်ပာ်ပှၤ တၢ်သ့ၣ်ညါအလၢအပှဲၤ လၢတၢ်လၢအတဂ့ၤသ့ၣ်တဖၣ်န့ၣ် အလီၢ်အိၣ်လၢ ပကဘၣ်စူးကွံာ်ညိကွံာ်အီၤ, ပကဘၣ်ပာ်တ့ၢ်အီၤ, ပကဘၣ်မၤဟးဂီၤအီၤဒီး ပကဘၣ်ဟံးဃာ်ကျၢၤက့ၤတၢ်လၢအဂ့ၤအဘၣ် တၢ်လၢအကြၢးအဘၣ်သ့ၣ်တဖၣ်န့ၣ်လီၤ. ပဝဲခရံာ်ဖိအတၢ်အိၣ်မူစ့ၢ်ကီးန့ၣ် တၢ်ကမၤဟးဂီၤပှၤကအိၣ်ဝဲဒၣ်လၢကျဲအါဘိန့ၣ်လီၤ. မုၢ်မဆါတနံၤအံၤ တၢ်ဖိဃၢ်လၢအမၤဟးဂီၤတၢ်အိၣ်ဖှိၣ်ဖိ, ပှၤစူၢ်က့ၤနာ်က့ၤတၢ်လၢတၢ်အိၣ်ဖှိၣ်အပူၤန့ၣ် အိၣ်ဝဲဒၣ်အါမးန့ၣ်လီၤ. ပမ့ၢ်ကွၢ်နီၤ, ပမ့ၢ်တဲတၢ်အဒိန့ၣ် ဒ်သိးမိၢ်လူပၢ်လၢ် တၢ်စူၢ်တၢ်နာ်ကမၣ်သ့ၣ်တဖၣ်နီၤ, တၢ်စူၢ်တၢ်နာ်လၢအကမၣ်သ့ၣ်တဖၣ် တဘျီတခီၣ်ပအိၣ်ဒီးတၢ်ဒွးပသး, ဒီးတဘျီတခီၣ်ပအိၣ်ဒီးတၢ်အူတၢ်သမူနီၤ, ခဲအံၤန့ၣ်ပှၤမၤအိၣ်ဒံး, ပှၤနာ်တၢ်သ့ၣ်တဖၣ်န့ၣ်အိၣ်ဒံးနီၤ, ဒီး ပကထံၣ်ဘၣ်စ့ၢ်ကီး ခဲအံၤခ့ခါမုၣ်ကီၤလံၢ်အတၢ်ကွဲန့ၢ်လွဲန့ၢ်ပှၤ လၢတၢ်လဲၤထီၣ်လဲၤထီအသိး, တၢ်ကွဲန့ၢ်လွဲန့ၢ် ပဖိပလံၤသ့ၣ်တဖၣ် သူၣ်ဘီၣ်သးစၢ်မ့ၢ်ဂ့ၤ, ဖိဒံဖိသၣ်မ့ၢ်ဂ့ၤ, တကးဘၣ် သးပှၢ်ထံဒၣ်လဲာ်အိၣ်ဝဲဒၣ်, တၢ်ကွဲန့ၢ်လွဲန့ၢ်ပှၤ မုၣ်ကီၤလံၢ်အတၢ်လ့ပစီသ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ်မျိုးမျိုး, ဒီးဒ်န့ၣ်အသိး ပမ့ၢ်တဲန့ၣ်န့ၣ် ပမ့ၢ်တဲက့ၤန့ၣ် ဒ်သိးပဝဲတဂၤဘၣ်တဂၤ ပတၢ်ဆိကမိၣ် ပတၢ်ကူၣ်ထီၣ်ဖးလီၤအပူၤ, ပတၢ်ပာ်သူၣ်ပာ်သးအပူၤဒၣ်လဲာ်န့ၣ် ပသ့ၣ်ညါဘၣ်လၢ တၢ်ကွဲန့ၢ်လွဲန့ၢ်ပှၤအိၣ်အါမး, တၢ်ဆူးတၢ်ဆါအဃၣ်လၢအတဂ့ၤသ့ၣ်တဖၣ်အိၣ်အါမး, ဟဲဘၣ်ပှၤ, အဃိသတးန့ၣ်န့ၣ် အိၣ်ဝဲဒၣ်အါမး, ကဲထီၣ်က့ၤ တၢ်မၤသဘံၣ်ဘုၣ် ပတၢ်အိၣ်မူအတၢ်လဲၤ ဒ်န့ၣ်အသိးနီၤ, တၢ်မၤသဘံၣ်ဘုၣ် ခရံာ်ဖိအတၢ်အိၣ်မူလၢတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ်လီၤ. အဃိသတးန့ၣ် လၢတၢ်မၤသဘံၣ်ဘုၣ်တၢ်အကျါန့ၣ် ယအဲၣ်ဒိးပာ်ဖျါဒၣ် တၢ်ဆိကမိၣ်ဒီးတၢ်ကူၣ်ထီၣ်ဖးလီၤလၢအတဂ့ၤသ့ၣ်တဖၣ် အဝဲအံၤစ့ၢ်ကီးမ့ၢ်တၢ်အဂံၢ်ထံးတခါ လၢပဝဲသ့ၣ်တဖၣ်န့ၣ် ပကဘၣ်မၤလီၤပှီၢ်ကွံာ်အီၤ, ပကဘၣ်အိၣ်ဒီးတၢ်သ့ၣ်ညါလီၤက့ၤသးဒီး ပီၢ်ယၢ်လီၤက့ၤသးန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤ တၢ်လၢတၢ်ဆိကမိၣ်ဒီးတၢ်ကူၣ်ထီၣ်ဖးလီၤန့ၣ် အိၣ်လၢပှၤကညီကိးဂၤဒဲးအပူၤ, အဝဲန့ၣ်န့ၣ် အိၣ်ဝဲဒၣ်ပထံၣ်, ဘၣ်ဆၣ်သနာ်က့န့ၣ် တၢ်ဆိကမိၣ်တၢ်ကူၣ်ထီၣ်ဖးလီၤအံၤန့ၣ် အိၣ်ဝဲဒၣ်ကယဲၢ် ဘၣ်ဆၣ်သနာ်က့ လၢပှၤကညီအမဲာ်ညါန့ၣ် ပထံၣ်တသ့ဘၣ်. ပထံၣ်အီၤတသ့သနာ်က့န့ၣ်န့ၣ် မၤကမၣ်တၢ်သ့. အဝဲန့ၣ်န့ၣ် ပကဘၣ်ပာ်သူၣ်ပာ်သးနီၤ. အါတက့ၢ်န့ၣ်နီၤ ပတၢ်ဆိကမိၣ် တၢ်ကူၣ်ထီၣ်ဖးလီၤတၢ်န့ၣ် ပိာ်ထီၣ်အခံဒီး တၢ်မနုၤလဲၣ်ဆိုတော့ ပိာ်ထီၣ်အခံဒီးတၢ်မၤ တၢ်ဆိကမိၣ်လၢမ့ၢ်တကဆှီဘၣ်ဖုးန့ၣ် ဒုးအိၣ်ထီၣ်ဝဲဒၣ်တၢ်မၤလၢအတဂ့ၤ, တၢ်ကူၣ်ထီၣ်ဖးလီၤလၢအတဂ့ၤ. အဃိသတးန့ၣ်န့ၣ် ပကသ့ၣ်ညါဘၣ်လၢ တၢ်မၤအံၤန့ၣ် ပိာ်ထွဲထီၣ်အခံလၢတၢ်မၤလၢအအၢအသီ လၢအကဆှၢပှၤဆူတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်န့ၣ် စီၤပၤဒၤဝံး အဝဲန့ၣ် ဖဲထံၣ်ဘၣ်စီၤပၤအူရံ, စီၤအူရံယၤအမါန့ၣ် အမါနီၢ်ဘၤသၡ့ဘၣ်ဖဲန့ၣ်န့ၣ် အဝဲအိၣ်ထီၣ်က့ၤဒီးတၢ်ဆိကမိၣ်လၢအတကဆှီ, ဒီးဒ်န့ၣ်အသိး အိၣ်ထီၣ်လၢအသးအပူၤနီၤ, တၢ်ဆိကမိၣ်လၢအတကဆှီန့ၣ် အိၣ်ထီၣ်လၢအသးအပူၤ, တၢ်ဖံးတၢ်မၤနီၤ, အတၢ်ကူၣ်သ့ၣ်တဖၣ်လၢအတကဆှီစ့ၢ်ကီးဟဲအိၣ်ထီၣ်, အဃိသတးန့ၣ် အဝဲကူၣ်ထီၣ်တၢ်အၢ, အဃိသတးန့ၣ် အဝဲမၤကမၣ်ဘၣ်တၢ်န့ၣ်လီၤ. အဃိသတးန့ၣ်န့ၣ် ပမ့ၢ်ကွၢ်က့ၤလၢပဝဲသ့ၣ်တဖၣ်ပတၢ်အိၣ်မူအပူၤန့ၣ် တဘျီဘျီန့ၣ် ပတၢ်သူၣ်လီသးကွံသ့ၣ်တဖၣ် ကအိၣ်ဝဲဒၣ်အါမး လၢပတၢ်အိၣ်မူအပူၤ, ခီဖျိလၢတၢ်သူၣ်လီသးကွံ တၢ်အဲၣ်လီၤသးအံၤတဖၣ်အါမးအဃိသတးန့ၣ် တၢ်သူၣ်က့ၣ်သးကါသ့ၣ်တဖၣ် ကဟဲပၢၢ်ထီၣ်လၢပသးပူၤ ဒီးဝံၤဒီး ကပိာ်ထွဲထီၣ်အခံလၢမနုၤလဲၣ်ဒီး တၢ်သူၣ်က့ၣ်သးကါအဃိသတးန့ၣ် တၢ်ကူၣ်လၢအအၢ, တၢ်မၤဟးဂီၤပှၤ, အဝဲသ့ၣ်တဖၣ်န့ၣ် ကဟဲအိၣ်ဖျါထီၣ်ဝဲဒၣ်န့ၣ် ပကထံၣ်န့ၣ်လီၤ. တၢ်ကူၣ်တၢ်ဆိကမိၣ်လၢပသးပူၤန့ၣ် ပှၤကညီဒ်တမ့ၢ်ကထံၣ်ဘၣ်ဘၣ်န့ၣ်လီၤ. တၢ်မၤအသး တၢ်ကဲထီၣ်အသးဒ်သ့ၣ်တဖၣ်န့ၣ် ပကသ့ၣ်ညါဘၣ် မ့ၢ်တၢ်လၢအထီဒါလိာ်အသးဒီးကစၢ်ယွၤအတၢ်ဘၣ်သး, တၢ်တကလုာ်အံၤန့ၣ် မ့ၢ်တၢ်လၢအထီဒါလိာ်အသးဒီးကစၢ်ယွၤအတၢ်ဘၣ်သးအဃိသတးန့ၣ် ဒီးဒ်န့ၣ်အသိး မ့ၢ်စ့ၢ်ကီး ပမ့ၢ်တထံၣ်နာ်က့န့ၣ် မ့ၢ်စ့ၢ်ကီး တၢ်ကမၣ်ဖးဒိၣ်တမံၤလၢ ပတသ့ၣ်ညါ ပှၤတသ့ၣ်ညါဘၣ်, ဒီးပပာ်အီၤဒံးဒၣ်လၢတၢ်လၢအကါတဒိၣ်တခါန့ၣ်လီၤ. အဃိသတးန့ၣ်န့ၣ် ဒ်သိးသုတတုၤဆူတၢ်ဟးဂီၤတဂ့ၤန့ၣ် အလီၢ်အိၣ်လၢပကဘၣ်မၤလီၤပှီၢ်ကွံာ်တၢ်ပာ်သးဝဲအံၤ, တၢ်ဆိကမိၣ် တၢ်ကူၣ်ထီၣ်ဖးလီၤလၢအတဂ့ၤ, ဒီးပကဘၣ်မၤလီၤပှီၢ်ကွံာ်အီၤ, ပကဘၣ်ပီၢ်ယၢ်လီၤက့ၤပသး, ပကဘၣ်ခံကွၢ်စီကွၢ်လီၤက့ၤပသး, ဒီးတၢ်လၢအတဂ့ၤအတကြၢးတဘၣ်သ့ၣ်တဖၣ်န့ၣ် ပကဘၣ်ပာ်တ့ၢ်ကွံာ်အီၤန့ၣ်လီၤ. ဒီးဒ်န့ၣ်အသိး တၢ်လၢပကဘၣ်မၤလီၤပှီၢ်ခဲတခါန့ၣ် တၢ်ပာ်သူၣ်ပာ်သးကဒီး, တၢ်ပာ်သူၣ်ပာ်သးစ့ၢ်ကီး ဒ်သိးလီၤတၢ်ဆိကမိၣ်ဒီးတၢ်ကူၣ်ထီၣ်ဖးလီၤလီၤ. ပှၤထံၣ်အီၤတသ့ဘၣ်, ဘၣ်ဆၣ်မၤဟးဂီၤတၢ်သ့စ့ၢ်ကီးန့ၣ်လီၤ. တၢ်ပာ်သူၣ်ပာ်သးလၢအတဘၣ်စ့ၢ်ကီး, ကစၢ်ယွၤန့ၣ် ပမ့ၢ်ကွၢ်က့ၤအဝဲန့ၣ် ဘၣ်ဒၣ်အသးလၢ ပှၤကညီသ့ၣ်တဖၣ်န့ၣ် ကအိၣ်ဒီးတၢ်သးကဆှီ, ကအိၣ်ဒီးတၢ်ဆီၣ်လီၤသး, ကအိၣ်ဒီးတၢ်လၢအတၢ်အိၣ်မူပူၤန့ၣ် ကဘၣ်အိၣ်ဒီးတၢ်လၢအမၤဂ့ၤတၢ်လီၤ. အဝဲန့ၣ်မ့ၢ်ကစၢ်ယွၤတၢ်ဘၣ်အသး တၢ်မၤလၢအအိၣ်ဒီးတၢ်ပာ်ထီၣ်ထီသး, ဒ်န့ၣ်အသိးတၢ်ထံၣ်ဆံးပှၤဂၤ, တၢ်ပာ်ကဖၢလၢပသးလၢ ပတၢ်မၤဂ့ၤအဃိ, အဝဲအံၤန့ၣ်န့ၣ် တဘၣ်ကစၢ်ယွၤအသးဘၣ်. ပမ့ၢ်ကွၢ်အါစုအါဘျီနီၤ, ပမ့ၢ်ဟ့ၣ်တၢ်နုန့ၣ် ပဝဲသ့ၣ်တဖၣ်ပဂုာ်ကျဲးစၢးလၢ ပဒူပသဝီကဒိၣ်ထီၣ်ထီထီၣ်အဂီၢ်, ပတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်, ဒ်သိးပှၤအါဂၤကစံးထီၣ်ပတြၢၤပှၤ အဝဲန့ၣ်တဘျီတခီၣ်န့ၣ် တၢ်ပာ်သးဒ်အံၤန့ၣ် ပတၢ်ပာ်သူၣ်ပာ်သးအပူၤန့ၣ်အိၣ်ဝဲဒၣ် နနၤယၤလီၤ. အဝဲအံၤန့ၣ် မ့ၢ်တၢ်ပာ်သးလၢအတဂ့ၤလၢအတဘၣ်ကစၢ်ယွၤအသးလီၤ. မ့မ့ၢ်တခီန့ၣ် ကစၢ်ယွၤန့ၣ်အဲၣ်ဒိးဝဲဒၣ်လၢပကသူၣ်ထီၣ် ပတၢ်အိၣ်မူ ပဒူပသဝီ ပတၢ်အိၣ်ဖှိၣ်လၢ တၢ်အဲၣ်နီၢ်နီၢ်, တၢ်သူၣ်အိၣ်သးအိၣ်နီၢ်နီၢ်, ဒီးလၢတၢ်စံးထီၣ်ပတြၢၤမၤလၤကပီၤယွၤအဂီၢ်, အဝဲအံၤတခီန့ၣ် မ့ၢ်တၢ်လၢအဘၣ်ကစၢ်ယွၤအသး, လၢပှၤဟီၣ်ခိၣ်ကစံးထီၣ်ပတြၢၤပှၤန့ၣ် ကစၢ်ယွၤတဘၣ်အသးဘၣ်န့ၣ်လီၤ. အဃိသတးန့ၣ်န့ၣ် တၢ်ပာ်သူၣ်ပာ်သးလၢအတဘၣ်ယွၤအသးန့ၣ် ပသ့ၣ်ညါဘၣ်လၢ လိၣ်လၢပကဘၣ်မၤလီၤပှီၢ်အီၤ, ပကဘၣ်ပီၢ်ယၢ်လီၤက့ၤပသးန့ၣ်လီၤ. ပမ့ၢ်ကွၢ်က့ၤ တၢ်လၢပကဘၣ်မၤလီၤပှီၢ်အီၤလၢ ဘၣ်တၢ်ပာ်ဖျါအီၤအံၤသ့ၣ်တဖၣ်န့ၣ် ကမ့ၢ်ဒံးဒၣ် ပမ့ၢ်တဲလၢတၢ်ဖိဃာ်ဒီး ကမ့ၢ်ဒံးဒၣ်တၢ်ဖိဃာ်လၢအဆံးဖိတကလုာ်လီၤ. တကလုာ်နီၤ လၢအစးထီၣ်မၤဟးဂီၤသီဒၣ် ခရံာ်ဖိသ့ၣ်တဖၣ်အတၢ်အိၣ်မူလၢတၢ်အိၣ်ဖှိၣ်အပူၤလီၤ. အဃိသတးန့ၣ်န့ၣ် တၢ်အဆံးဖိအံၤဒၣ်လဲာ်န့ၣ် ပမ့ၢ်တတြီဃာ်အီၤ, ပမ့ၢ်တမၤလီၤပှီၢ်ဆိအီၤန့ၣ် တၢ်အဒိၣ်အမုၢ်လၢကဟဲအိၣ်ထီၣ် လၢပဝဲသ့ၣ်တဖၣ်အတၢ်အိၣ်မူ, တၢ်သဘံၣ်ဘုၣ်လၢအကဟဲအိၣ်ထီၣ်လၢပတၢ်အိၣ်မူပတၢ်လဲၤခီဖျိအံၤန့ၣ် ပတြီဆၢအီၤကကီထီၣ်, ပတြီဆၢက့ၤအီၤကန့ၢ်လၢကျဲဒ်လဲၣ်, ကသ့ဒ်လဲၣ်န့ၣ် အဝဲန့ၣ် ကဲထီၣ်တၢ်ဟ့ၣ်ဂံၢ်ဟ့ၣ်ဘါ တၢ်ဆိကမိၣ်လၢပဝဲသ့ၣ်တဖၣ် ပကဘၣ်ခံကွၢ်စီၤကွၢ်လီၤက့ၤပသးန့ၣ်လီၤ. ကစၢ်ခရံာ်န့ၣ်တဲဝဲဒၣ်န့ၣ် တုၤသးကဟဲက့ၤခံဘျီတဘျီဘူးထီၣ်န့ၣ် တၢ်သဘံၣ်ဘုၣ်ကမၤအသး, ဒ်န့ၣ်အသိးတၢ်တမုာ်တခုၣ် ကပိာ်ထီၣ်အခံတမံၤဘၣ်တမံၤ, ဟီၣ်ခိၣ်ကဟူး, တၢ်ဒုးတၢ်ယၤကမၤအသး, ဒီးပှၤကဟဲလၢခရံာ်အမံၤသ့ၣ်တဖၣ်န့ၣ် အဝဲကဟဲကွဲန့ၢ်လွဲန့ၢ်အပျဲၢ်အဘီၣ်သ့ၣ်တဖၣ်န့ၣ် ကအိၣ်ထီၣ်ဝဲဒၣ်န့ၣ်လီၤ. အဃိသတး ပမ့ၢ်ကွၢ်မုၢ်မဆါတနံၤအံၤန့ၣ် ပမ့ၢ်တဲလၢတၢ်သ့ၣ်တဖၣ်အံၤဟဲတုၤအိၣ်ပှၤလံန့ၣ် သ့ဝဲဒၣ်န့ၣ်လီၤ. ကစၢ်ယွၤန့ၣ် အဝဲဟ့ၣ်ပှၤတၢ်ခွဲးတၢ်ယာ် မူဒါလၢပကဘၣ်မၤလီၤပှီၢ်ကွံာ် မုၣ်ကီၤလံၢ်အဘီအမုၢ်အံၤသ့ၣ်တဖၣ်န့ၣ်လီၤ. အလီၢ်အိၣ်လၢပကဘၣ် ပီၢ်ယၢ်လီၤက့ၤပသး, အိၣ်မူက့ၤတၢ်အိၣ်မူလၢအသီ, အဝဲန့ၣ်န့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်ပှၤ, ဒီးမ့ၢ်ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပဝဲသ့ၣ်တဖၣ် ပကဘၣ်တြီဆၢအီၤဒူဒူန့ၣ်လီၤ. ပမ့ၢ်ကွၢ်က့ၤ ဝံယံးရမံယၤန့ၣ် ကစၢ်ယွၤအကလုၢ်ဘၣ်အီၤဒ်သိး အကကဲထီၣ်ဝဲဒၣ်ယွၤအဝံတဂၤ ဒ်သိးမ့ၢ်ကဖဲပှၤပၢၤလီၢ်ဆ့ၣ်နီၤဖးထီၣ်ဝဲဒၣ်ဖဲန့ၣ်လီၤ. တဲဝဲဒၣ် ဝံယံးရမံယၤအဆၢဒိၣ် 1 အဆၢဖိ 10 န့ၣ်တဲဝဲဒၣ်, ကကွၢ်တၢ်လၢမုၢ်မဆါတနံၤအံၤ ယပာ်လီၤနၤလၢပှၤကလုာ်တဖၣ်အဖီခိၣ်, ဒ်န့ၣ်အသိး ကစၢ်ယွၤစ့ၢ်ကီး အိၣ်ဒီးတၢ်တိာ်ပာ်လၢပဝဲသ့ၣ်တဖၣ်ခဲလၢာ်အဖီခိၣ်, ဒ်သိးနကထဲးထီၣ်တၢ်, ဒီးမၤလီၤပှီၢ်တၢ်, ဒီးမၤဟးဂီၤတၢ်, ဒီးရူၢ်လီၤတၢ်, ဒ်သိးနကမၤထီၣ်က့ၤတၢ်ဒီးသူၣ်တၢ်ဖျးတၢ်လီၤ. အဝဲပနၢ်ပၢၢ်သ့, တဲစ့ၢ်ကီးပဝဲလၢမုၢ်မဆါတနံၤအံၤ တၢ်အိၣ်သးလၢပကွၢ်ဆၢၣ်မဲာ် ပမ့ၢ်ဒၣ်ယွၤအပှၤမၤသကိးတၢ်ကိးဂၤဒဲးလၢပလီၢ်ပကျဲပသနၢၣ်ဒၣ်ဝဲစုာ်စုာ်န့ၣ်လီၤ. ပမ့ၢ်ကွၢ်က့ၤ ဝံယံးရမံယၤ အဝဲအတၢ်အိၣ်မူန့ၣ် ကစၢ်ယွၤမၢဝဲဒၣ် မၢအီၤတၢ်မၤလၢအကီသ့ၣ်တဖၣ်အီၤလီၤ. ဒီးဒ်န့ၣ်အသိးန့ၣ် အါဘျီန့ၣ် ဝံဘၣ်ကွၢ်ဆၢၣ်မဲာ်ဒီးတၢ်ထီဒါအီၤ, ပှၤတဒိကနၣ်အီၤ, ဒ်န့ၣ်အမဲာ်ညါန့ၣ် ပှၤမၤတရီတပါအီၤ, ပှၤထၢနုာ်အီၤလၢဃိာ်ပူၤ, အဝဲဘၣ်ကွၢ်ဆၢၣ်မဲာ်ဝဲဒ်န့ၣ်, လၢခံကတၢၢ်န့ၣ် ဖဲလၢအဝဲစံၣ်တဲၤတဲတၢ်ဒၣ်လၢအဲၤကူပတူးအခါန့ၣ် တဲဝဲဒၣ် ပှၤကွံာ်သံအီၤလၢလၢၢ်, အဝဲဘၣ်ကွၢ်ဆၢၣ်မဲာ်ဒၣ်ထဲန့ၣ်ညါ. အဃိသတးန့ၣ် ပထံၣ်ဘၣ် ကစၢ်ယွၤမၢအီၤ, ယွၤပာ်တၢ်မၤဖးဒိၣ်လၢ အဝဲအစုပူၤ, ကီသနာ်က့န့ၣ် ပကထံၣ်ဘၣ်လၢ အဝဲတူၢ်လိာ်က့ၤဝဲ, ပာ်ဒိၣ်ဝဲ, မၤဝဲတုၤလၢအသံတစု, ဒီးအဝဲတူၢ်တၢ်ဒီးမ့ၢ်တၢ်အခ့အပှၤလၢအကလုၢ်တီတဂၤ, ပကထံၣ်ဘၣ်အဝဲအဒိနီၤ. အဃိသတးန့ၣ် ပကထံၣ်ဘၣ်လၢနီၤ အဝဲန့ၣ် မၤလီၤပှီၢ်ကွံာ်န့ၢ်ပဝဲဒၣ် ပမ့ၢ်တဲသ့န့ၣ်နီၤ မၤလီၤပှီၢ်ကွံာ်န့ၢ်ဝဲဒၣ် ကစၢ်ယွၤအပှၤဂီၢ်မုၢ်သ့ၣ်တဖၣ်လၢ မုၣ်ကီၤလံၢ်အဘီအမုၢ် အုၣ်က့ၤခီၣ်က့ၤဝဲလၢတၢ်ကီတၢ်ခဲ အဝဲအုၣ်က့ၤခီၣ်က့ၤဝဲ ဒီးတၢ်အိၣ်မူလၢအသဘံၣ်ဘုၣ်သ့ၣ်တဖၣ်န့ၣ် အဝဲအုၣ်က့ၤခီၣ်က့ၤန့ၢ်ဝဲဒၣ် အဝဲတဲန့ၢ်ဝဲဒၣ်န့ၣ်လီၤ. အဃိသတးပဘၣ်သ့ၣ်ညါစ့ၢ်ကီးလၢ ဝံအတၢ်မၤလီၤပှီၢ်ကွံာ်န့ၣ် ဖဲန့ၣ်ကစၢ်ယွၤအပှၤ ကစၢ်ယွၤအဖိလံၤ ဖဲစိၤဆၢကတီၢ်ဝဲန့ၣ်န့ၣ် ပဝဲသ့ၣ်တမ့ၢ်ထဲစိၤဆၢကတီၢ်ဝဲန့ၣ်ဘၣ်, ပဝဲပှၤစူၢ်က့ၤနာ်က့ၤတၢ် မုၢ်မဆါတနံၤအံၤစ့ၢ်ကီး ကိးဂၤဒဲးန့ၣ် ပကဘၣ်အိၣ်ဒီး ပကဘၣ်အိၣ်ဆၢထၢၣ်က့ၤလၢတၢ်တီတၢ်လိၤ တၢ်စီတၢ်ဆှံ ဒီးပကဘၣ်နာ်ထဲကစၢ်ယွၤထဲတဂၤဧိၤ, ပကဘၣ်အိၣ်ဒီးတၢ်ပာ်သး တၢ်ဆိကမိၣ် တၢ်ကူၣ်ထီၣ်ဖးလီၤလၢအဘၣ်, ဒီးပကကျဲးစၢးမၤလီၤပှီၢ်မုၣ်ကီၤလံၢ်အဘီအမုၢ်လၢအဟဲအိၣ်ထီၣ်လၢ ပဝဲသ့ၣ်တဖၣ်တဂၤဘၣ်တဂၤပပူၤမ့ၢ်ဂ့ၤ, ပတၢ်အိၣ်မူအတၢ်လဲၤ တၢ်ကီတၢ်ခဲအပူၤမ့ၢ်ဂ့ၤ ဒီးပကဘၣ်ပီၢ်ယၢ်လီၤက့ၤပသးဒီး ပကဘၣ်ဘှီဘၣ်က့ၤပသးန့ၣ်လီၤ. အဝဲအံၤန့ၣ် ယနၢ်ပၢၢ်လၢပဝဲသ့ၣ်တဖၣ် ပကနၢ်ပၢၢ်လၢမ့ၢ်တၢ်လၢပကဘၣ်မၤလီၤပှီၢ်သ့ၣ်တဖၣ်န့ၣ်လီၤ. တၢ်ခံခါတခါန့ၣ် သူၣ်ထီၣ်, မၤလီၤပှီၢ်ဒီးသူၣ်ထီၣ်, ခဲခါခံခါတခါန့ၣ် သူၣ်ထီၣ်, ဒီးပကဘၣ်သူၣ်ထီၣ်တၢ်မနုၤလဲၣ်န့ၣ် ဒ်သိးလီၤ ပမ့ၢ်တဲလၢတၢ်လၢပကဘၣ်သူၣ်ထီၣ်က့ၤအီၤ, ပကဘၣ်မၤဝံၤက့ၤအီၤန့ၣ် တုၤမ့ၢ်ပတဲတၢ်အံၤန့ၣ် မ့ၢ်တၢ်လၢအဂ့ၤလၢပဂီၢ်, မ့ၢ်တၢ်လၢအကဲဘျုးလၢပဂီၢ်အဃိသတးန့ၣ် အဝဲန့ၣ် အလီၢ်လၢပကဘၣ်သူၣ်ထီၣ်က့ၤအီၤန့ၣ်လီၤ. အဒိ ပမ့ၢ်ဟ့ၣ်စ့ၢ်ကီးန့ၣ် ဟံၣ်တဖျၢၣ်လၢ ပှၤသူၣ်ထီၣ်အီၤ, ဒီးပှၤသူၣ်ထီၣ်အီၤဂ့ၤဂ့ၤဘၣ်ဘၣ်, မ့ၢ်ဝံၤဘျီဒ်န့ၣ် မ့ၢ်တၢ်ကဲဘျုးကဲဖှိၣ်လၢ ပှၤလၢအအိၣ်လၢအပူၤသ့ၣ်တဖၣ်, ဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢအကဲဘျုး အဃိသတးန့ၣ် ပဝဲသ့ၣ်တဖၣ်ပသူၣ်ထီၣ်, ဒီးဒ်န့ၣ်အသိးန့ၣ် တၢ်မူၤတၢ်ဘိလၢပသူၣ်အီၤ ဝံၤဒီးပကတီၤအီၤ, ဒီးဂ့ၤဝဲဒၣ်န့ၣ် ပသ့ၣ်ညါဘၣ်လၢကဲဘျုးကဲဖှိၣ်လၢ ပကစၢ်ပဂီၢ်တကးဘၣ်, ပှၤအါဂၤအဂီၢ်စ့ၢ်ကီး ပဟ့ၣ်ခီဟ့ၣ်နီၤသ့, အဝဲမ့ၢ်ဝဲဒၣ်တၢ်သူၣ်ထီၣ် တၢ်ဘှီထီၣ်သ့ၣ်တဖၣ်, အဃိသတးန့ၣ်န့ၣ် မ့ၢ်တၢ်လၢနီၢ်ခိ အဖျါလၢနီၢ်ခိသ့ၣ်တဖၣ်, အဃိသတးန့ၣ် ဒ်နီၢ်ခိပကဘၣ်သူၣ်ထီၣ်တၢ်အသိးန့ၣ် နီၢ်သးစ့ၢ်ကီးန့ၣ် ပဝဲသ့ၣ်တဖၣ်အလီၢ်အိၣ်လၢပကဘၣ်သူၣ်ထီၣ်စ့ၢ်ကီးတၢ်န့ၣ်လီၤ. ပမ့ၢ်ကွၢ်ကဒါက့ၤ ပအိၣ်ပဝဲခဲအံၤ ပဘၣ်ဘျုးလၢသူၣ်ဂ့ၤသးကျိၤသ့ၣ်တဖၣ်အါမး ဒီးပပလၢၢ်ဘၣ်ကိးဂၤဒဲးလီၤ. အဝဲအံၤန့ၣ်မ့ၢ်ဝဲဒၣ် မိၢ်ပၢ်ဖံဖုလၢပျၢၤ ပှၤသးပှၢ်လၢညါသ့ၣ်တဖၣ်န့ၣ် လၢပမဲာ်ညါသ့ၣ်တဖၣ်န့ၣ် သူၣ်ထီၣ်တ့ၢ်တၢ်အဃိသတးန့ၣ် ပဝဲသ့ၣ်တဖၣ်ခဲအံၤ ပဘၣ်ဘျုးဘၣ်ဖှိၣ် သူၣ်ထီၣ်တ့ၢ် လဲၤတ့ၢ်တၢ် ကျဲးစၢးတ့ၢ်အဃိသတးန့ၣ် ပဘၣ်ဘျုးဘၣ်ဖှိၣ်က့ၤတဆီဘၣ်တဆီန့ၣ်လီၤ. အဃိသတးန့ၣ် ပစိၤဆၢကတီၢ်ခဲအံၤအပူၤစ့ၢ်ကီး လၢခရံာ်အတၢ်အိၣ်ဖှိၣ်အတၢ်ဒိၣ်ထီၣ်ဆူညါအဂီၢ်န့ၣ် ပဝဲသ့ၣ်တဖၣ် ပတဲလၢနီၢ်သးစ့ၢ်ကီး ပကဘၣ်သူၣ်ထီၣ်အဃိသတးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအကျဲးစၢးသူၣ်ထီၣ် ကၢဃာ် ဒီးမၤဂ့ၤထီၣ်က့ၤ ပတၢ်အိၣ်မူ ပတၢ်အိၣ်ဖှိၣ်စ့ၢ်ကီးန့ၣ်လီၤ. ပကဘၣ်သူၣ်ထီၣ်တၢ်လၢအဂ့ၤတကပၤလီၤ. လၢတၢ်သူၣ်ထီၣ်အပူၤန့ၣ် ခီဖျိလၢပတၢ်သကဲးပဝး ပတၢ်ပာ်သူၣ်ပာ်သး ပတၢ်ဖံးတၢ်မၤလၢအကဲဘျုးသ့ၣ်တဖၣ် လၢတၢ်အိၣ်ဖှိၣ်အပူၤ ပကဘၣ်သူၣ်ထီၣ်တၢ်မၤသကိးတၢ် အဝဲလိၣ်ဝဲဒၣ် ဒီးလၢတၢ်မၤသကိးတၢ်အပူၤန့ၣ် ပကဘၣ်အိၣ်ဒီးတၢ်ဃူတၢ်ဖိးလၢပတၢ်သူၣ်ထီၣ်ခရံာ်အတၢ်အိၣ်ဖှိၣ်အပူၤန့ၣ်လီၤ. တၢ်တဃူတဖိး တၢ်ပာ်ထီၣ်ထီသး တၢ်ထံၣ်ဒိၣ်ဆံးလီၤသးသ့ၣ်တဖၣ်အံၤန့ၣ် မ့ၢ်တၢ်လၢအမၤတံာ်တာ်အါမးလၢပဝဲသ့ၣ်တဖၣ် ပတၢ်အိၣ်မူ ပတၢ်သူၣ်ထီၣ်က့ၤ ပတၢ်အိၣ်မူ ပတၢ်သူၣ်ထီၣ် ပတၢ်အိၣ်ဖှိၣ် ခရံာ်အတၢ်အိၣ်ဖှိၣ်အံၤန့ၣ်လီၤ. လၢတၢ်အံၤအဃိန့ၣ် ပသ့ၣ်ညါဘၣ်လၢ ခရံာ်အတၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ်န့ၣ် မူဒါအိၣ်ဝဲဒၣ်လၢ ပဝဲသ့ၣ်တဖၣ်ကိးဂၤဒဲးအပူၤ အဃိသတးန့ၣ် အလီၢ်အိၣ်လၢပကဘၣ်မၤလီၤပှီၢ်ကွံာ် ပတၢ်ပာ်သူၣ်ပာ်သးလၢအမ့ၢ်ဝဲဒၣ် မုၣ်ကီၤလံၢ်အဘီအမုၢ်သ့ၣ်တဖၣ်ဒီး ပကဘၣ်ကျဲးစၢးသူၣ်ထီၣ်က့ၤ ယွၤအဘီအမုၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ် တၢ်ကတိၤလၢအခံန့ၣ် တၢ်ဂ့ၢ်မိၢ်ပှၢ်န့ၣ်တဲဘၣ်လၢ မၤလီၤပှီၢ်ဒီးသူၣ်ထီၣ် မူဒါအိၣ်လၢပဝဲတဂၤဘၣ်တဂၤ လၢပကဘၣ်မၤလီၤပှီၢ်တၢ်ဒ်လဲၣ်ဒ်လဲၣ်, ပကဘၣ်သူၣ်ထီၣ်တၢ်ဒ်လဲၣ်ဒ်လဲၣ်န့ၣ် နာ်လၢပနၢ်ပၢၢ်လံ. ပနၢ်ပၢၢ်လံအဃိသတးန့ၣ်န့ၣ် ပကထံၣ်လီၤက့ၤပသး ပသးအတၢ်ဆိကမိၣ် ပသးအတၢ်ကူၣ်ထီၣ်ဖးလီၤ မ့ၢ်တၢ်လၢအဂံၢ်ထံး, ဒီးဒ်န့ၣ်အသိး ပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ပကဘၣ်ခံကွၢ်စီကွၢ်က့ၤလီၤပသး, ပကဘၣ်ပီၢ်ယၢ်လီၤက့ၤပသး, ဘၣ်မနုၤလဲၣ် အဂ့ၢ်ဒ်အံၤ မူခိၣ်အဘီအမုၢ်န့ၣ် ဘူးထီၣ်လံအဃိန့ၣ်လီၤ. ဒီးဒ်န့ၣ်အသိး ပကဘၣ်မၤလီၤပှီၢ်တၢ်ဒီးသူၣ်ထီၣ်တၢ်အဂီၢ်န့ၣ် ပဝဲသ့ၣ်တဖၣ်လၢပတၢ်အိၣ်မူပူၤန့ၣ် တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကွၢ်ဆၢၣ်မဲာ် ကအိၣ်ဝဲဒၣ် ကဟဲဘၣ်ပှၤအကလုာ်ကလုာ်မျိုးမျိုး ကဟဲဝဲဒၣ်လၢကျဲအါဘိလီၤ. ဘၣ်ဆၣ်န့ၣ် ဒ်ဝဲမံယၤ အတၢ်အိၣ်မူအသိးလီၤ. အဝဲမ့ၢ်ပှၤယွၤ အဝဲမ့ၢ်ဝဲဒၣ် ယွၤအဝံတဂၤ လၢအကလုၢ်တီတုၤအသံတဂၤ ဒ်န့ၣ်အသိးပဝဲတဖၣ်စ့ၢ်ကီးန့ၣ် ပကမ့ၢ်ယွၤအခ့အပှၤ, ပကမ့ၢ်ခရံာ်ဖိလၢအကလုၢ်တီ လၢပတၢ်အိၣ်မူပူၤဒီး ပကဆၢထၢၣ်က့ၤဒူဒူ, ပကသူၣ်ထီၣ်က့ၤ လၢတၢ်သးဒူ လၢတၢ်ကမၤလီၤပှီၢ်ကွံာ် မုၣ်ကီၤလံၢ်အဘီအမုၢ်ဒီး သူၣ်ထီၣ်က့ၤယွၤအဘီအမုၢ်တက့ၢ်. လီၣ်ဖျါအဆၢဒိၣ် 2 အဆၢဖိ 10 န့ၣ်တဲဒၣ်, အိၣ်နဲဆိးနဲလၢနကလုၢ်တီ တုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. အဝဲအံၤန့ၣ် မ့ၢ်မုၢ်တဂီၤညါအံၤလၢတၢ်ဟ့ၣ်ခီဟ့ၣ်နီၤ ကစၢ်ယွၤအကလုၢ်ကထါလၢဒုးသ့ၣ်နီၣ်ပဝဲသ့ၣ်တဖၣ်လၢ ပကဘၣ်မၤလီၤပှီၢ်တၢ်ဒီးသူၣ်ထီၣ်က့ၤတၢ်လၢပတၢ်အိၣ်မူအပူၤန့ၣ်လီၤ. မ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်လၢတဂီၤညါအံၤ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. နာ်သပှၢ်ကတၢၢ် လၢကကဲထီၣ်က့ၤဝဲသးတၢ်ဂံၢ်တၢ်ဘါလၢပတၢ်လဲၤခါဆူညါအဂီၢ်စ့ၢ်ကီးန့ၣ်လီၤ. အခဲအံၤ ကနၢ်ဟူဘၣ်က့ၤတၢ်သးဝံၣ်တယုၢ်လၢပသရၣ်ဟ့ၣ်သါန့ၣ်လီၤ. တၢ်သးဝံၣ်ဖိအခိၣ်တီမ့ၢ်ဝဲဒၣ် ရ့လိာ်နသးဒီးယွၤ, ဒိးသန့ၤထီၣ်သးလၢ ယိၤဘးအခိၣ် 22 ဆၢဖိ 21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ဒီးမုၢ်တဂီၤအံၤ ယကသးဝံၣ် ဒီးပတၢ်အိၣ်ဖှိၣ်သရၣ် ပဝဲၢ်သရၣ်ဒိၣ်အဲၣ်လီၤလး ကဒ့န့ၢ်ယၤန့ၣ်လီၤ. ပှၤကွဲးထါဒ်မ့ၢ်ဝဲဒၣ် ပဝဲၢ်သရၣ်အဲၣ်ကလုာ်န့ၣ်လီၤ. ရ့လိာ်နသးဒီးယွၤဖဲလၢနအိၣ်တပူၤလၢ်လၢ်, လၢတၢ်ထုကဖၣ်ဒီးတၢ်ဖးယွၤကလုၢ်ကထါ, ဖဲလၢနဘၣ်ကွၢ်ဆၢၣ်မဲာ် ဟီၣ်ခိၣ်အတၢ်မၤကွၢ်တဖၣ်, ယွၤကဟ့ၣ်နၤတၢ်ဂံၢ်ဘါ တၢ်မၤနၢၤသပှၢ်. ရ့လိာ်နသးဒီးယွၤဖဲလၢနအိၣ်တပူၤလၢ်လၢ်, လၢတၢ်ထုကဖၣ်ဒီးတၢ်ဖးယွၤကလုၢ်ကထါ, ဖဲလၢနဘၣ်ကွၢ်ဆၢၣ်မဲာ် ဟီၣ်ခိၣ်အတၢ်မၤကွၢ်တဖၣ်, ယွၤကဟ့ၣ်နၤတၢ်ဂံၢ်ဘါ တၢ်မၤနၢၤသပှၢ်. ရ့န့ၣ်ဒီးယွၤ တပူၤလၢ်လၢ်, နကဘၣ်မုာ်န့ၢ်သပှၢ်. ရ့န့ၣ်ဒီးယွၤ အန့ၣ်သတး, တၢ်ဂ့ၤကဘၣ်နၤသပှၢ်. ပဘၣ်လဲၤခီဖျိဒ်မုၢ်နံၤမုၢ်သီကဟဲတဖၣ်, ပတထံၣ်ဆိပကွၢ်တဖျါဝဲဒၣ်နီတဂၤ, တဘျီဘျီလၢတၢ်အမုာ်, တဘျီဘျီလၢတၢ်ဖီၣ်ဘၣ်ဆၣ်, ယွၤကဟ့ၣ်နၤတၢ်ဂံၢ်ဘါ တၢ်မၤနၢၤသပှၢ်. ရ့လိာ်နသးဒီးယွၤဖဲလၢနအိၣ်တပူၤလၢ်လၢ်, လၢတၢ်ထုကဖၣ်ဒီးတၢ်ဖးယွၤကလုၢ်ကထါ, ဖဲလၢနဘၣ်ကွၢ်ဆၢၣ်မဲာ် ဟီၣ်ခိၣ်အတၢ်မၤကွၢ်တဖၣ်, ယွၤကဟ့ၣ်နၤတၢ်ဂံၢ်ဘါ တၢ်မၤနၢၤသပှၢ်. ရ့န့ၣ်ဒီးယွၤ တပူၤလၢ်လၢ်, နကဘၣ်မုာ်န့ၢ်သပှၢ်. ရ့န့ၣ်ဒီးယွၤ အန့ၣ်သတး, တၢ်ဂ့ၤကဘၣ်နၤသပှၢ်. ကွၢ်တဖျါဝဲဒၣ်နီတဂၤ, တဘျီဘျီလၢတၢ်အမုာ်, တဘျီဘျီလၢတၢ်ဖီၣ်ဘၣ်ဆၣ်, ယွၤကဟ့ၣ်နၤတၢ်ဂံၢ်ဘါ, တၢ်မၤနၢၤသပှၢ်. ဖဲလၢနဘါကွၢ်ဆၢၣ်မဲာ် ဟီၣ်ခိၣ်အတၢ်မၤကွၢ်တဖၣ်, ယွၤကဟ့ၣ်နၤတၢ်ဂံၢ်ဘါ, တၢ်မၤနၢၤသပှၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဟ့ၣ်သါ လၢတၢ်ဝံၣ်စံးထီၣ်ပတြၢၤကစၢ် လၢတၢ်သးဝံၣ်လၢအမုာ်န့ၣ်လီၤ. တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး ဒီးအိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတကတီၢ်ညါအံၤ, ဒ်န့ၣ်အသိး ပအိၣ်ဒီးတၢ်ဘိးဘၣ်သ့ၣ်ညါ တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် တဆံးတက့ၢ်န့ၣ်လီၤ. ပတဂီၤညါအံၤန့ၣ်ဒီး လၢတၢ်ထုကဖၣ်အဆၢကတီၢ်န့ၣ်ဒီး ပကသ့ၣ်နီၣ်ဘၣ် ပညါဖီတၢ်ကျၢၤမိၢ်, ပမၤတၢ်ဒိၣ်အမိၢ် အဝဲနီၢ်ကစၢ်ဒၣ်ဝဲအိၣ်လၢ တၢ်ဆါဟံၣ် ဘၣ်ကွၢ် မ့ၢ်ဝဲဒၣ်တၢ်စံးပိဝ့ၢ်, ဒ်န့ၣ်အသိး ပကိးဘ့လ့ၣ်အပုၢ်ဒ့ခွါစ့ၢ်ကီး ဘၣ်ထီၣ်တၢ်ဆါဟံၣ် ပနၢ်ဟူဒ်န့ၣ်, အဃိသတးန့ၣ်ဒီး ပကသ့ၣ်နီၣ်သကိးလၢတၢ်ထုကဖၣ် ဒီးပှၤဘၣ်ဆူးဘၣ်ဆါ အဂုၤအဂၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၢ်ဘၣ်မးသ့ၣ်တဖၣ် လီၤဆီဒၣ်တၢ် ပတံၤသရၣ်စ့န့ၣ်ဖိလံၤလၢအိၣ်လီၤတဲာ်သ့ၣ်တဖၣ်, ဒ်န့ၣ်အသိးလီၤ ပတံၤအဲၣ်ထံကီၢ်ပၤနီၢ်ကစၢ်ဒၣ်ဝဲ ဒီးဒူၣ်ဖိထၢဖိသ့ၣ်တဖၣ် လၢတၢ်လီၤမၢ်အဖီခိၣ် စးက့ၤအဝဲသ့ၣ်တဖၣ်ဂံၢ်ဘါ လၢတဂီၤညါအံၤ လၢတၢ်ကွၢ်ဆၢၣ်မဲာ် ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်မိၢ်ဘၣ်မးတၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ပှၤလၢအိၣ်ဒီးတၢ်ဆူးတၢ်ဆါ အိၣ်လၢတၢ်ဆူးတၢ်ဆါလီၤမံခိၣ်သ့ၣ်တဖၣ်မ့ၢ်တဂၤ ဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး လၢဖဲပဘါထုကဖၣ်တၢ်ခါန့ၣ်ဒီး ပကသ့ၣ်နီၣ်သကိးလၢတၢ်ထုကဖၣ်စ့ၢ်ကီးန့ၣ်လီၤ. တဂီၤညါအံၤ ပတၢ်ထုကဖၣ်အဂ့ၢ်လီၤဆီ လၢတဂီၤညါအံၤ ပအဲၣ်ဒိးပာ်ဖျါလၢတဂီၤညါအံၤ ပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢ Zoom သ့ၣ်တဖၣ် အိၣ်စ့ၢ်ကီးတဂၤဂၤဒံးဧါ. မ့ၢ်အိၣ်ဒီးပပာ်ဖျါထီၣ်သ့စ့ၢ်ကီးန့ၣ်လီၤ. မ့ၢ်တအိၣ်ဘၣ်ဒီး တၢ်အဆိကတၢၢ်န့ၣ် ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ဒ်န့ၣ်အသိး ပစံးဘျုးဘၣ်ပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး ဒိကတၢၢ်လီၤ. တဂီၤညါအံၤ ပှၤလၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး အိၣ်လၢတၢ်လီၢ်အါပူၤအါတီၤလၢထံဂုၤကီၢ်ဂၤ ထံဆၢကီၢ်ဆၢထံလီၢ်ကီၢ်ပူၤ ခူဂၤဝ့ၢ်ဂၤသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. မ်ယွၤတၢ်ဆိၣ်ဂ့ၤထူထူတီတီ ကလီၤဘၣ်လၢသုလိၤ လၢသုတၢ်အိၣ်မူခါဆူညါစ့ၢ်ကီးန့ၣ်တက့ၢ်. ခဲအံၤပကလဲၤလၢတၢ်ထုကဖၣ်အလၢပှဲၤ တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ်မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. အဆိကတၢၢ်န့ၣ် ပကရူးသကိးဝဲဒၣ်ပမီထိၣ်လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢ ဝံၤဒီး ပကဟ့ၣ်သကိးတၢ်ဆၢကတီၢ် လၢနီၢ်တဂၤဘၣ်တဂၤ တၢ်ထုကဖၣ် တၢ်ဟံးန့ၢ်သကိး တၢ်ဆၢကတီၢ်လၢတၢ်ထုကဖၣ် မ့ၢ်ဝံၤမးဒီး သရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်က့ၤ ဒီးက့ၤက့ၤပှၤတၢ်ဆိၣ်ဂ့ၤပျၢ်တဘျီဃီန့ၣ်လီၤ. ခဲအံၤဒီး လၢတၢ်သးတဖျၢၣ်ဃီ ပကရူးသကိးပမီထိၣ်န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုမဲာ်, ဒီးဃၣ်ကဒါက့ၤအသးလၢကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်တီၤလီၤယၤ လၢယွၤမဲာ်ညါ ဘၣ်ဖျါက တၢ်အံၤလီၤ, တၢ်ထုကဖၣ်အဆၢကတီၢ်. ပဘါထုကဖၣ်သကိးလၢတၢ်သးတဖျၢၣ်ဃီ, ဒီးခဲလၢာ်ခဲဆ့ ဒ်ပမ့ၢ်တသ့ၣ်ညါဘၣ်ဆၣ်, ခဲကလၢ တၢ်လၢ Messenger မ့ၢ်ပာ်တ့ၢ်ဒီး ပဘါသကိးန့ၣ်သ့န့ၣ်လီၤ. အဘၣ်ပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. နကလုၢ်ကထါသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲးလၢ မုၢ်တနံၤအံၤ ကစၢ်ယွၤတ့ဝဲလီၤ လၢပကသူၣ်ခုသးခုသူၣ်ဖှံသးညီအဂီၢ်န့ၣ်လီၤ. ဘၣ်ဆၣ်ပဝဲတနီၤနီၤ ပအိၣ်ဒီးတၢ်ဝံတၢ်ယိးသ့ၣ်တဖၣ်တုၤဒၣ်လဲာ် ပသးခုတကဲဘၣ်. ပအိၣ်ဒီးတၢ်ကီတၢ်ခဲသ့ၣ်တဖၣ်တုၤဒၣ်လဲာ်လၢပဝံၢ်ထီၣ်ပခိၣ်ဒၣ်လဲာ်တန့ၢ်သ့ၣ်တဖၣ်, လၢဟံၣ်ဖိဃီဖိတၢ်ကီတၢ်ခဲ, လၢဒူၣ်ဖိထၢဖိတၢ်ကွၢ်ဆၢၣ်မဲာ်, ဒ်န့ၣ်အသိးလၢတၢ်ဖံးတၢ်မၤတၢ်ကီတၢ်ခဲ, ကအိၣ်ဝဲဒၣ်တဘျုးဒံးတဘျုးဂၤလၢကစၢ်အပှၤဂီၢ်မုၢ်ကျါန့ၣ်လီၤ. လၢ Zoom meeting ပူၤဒူၣ်ဖိထၢဖိသ့ၣ်တဖၣ်, လၢသရိာ်စိမိၤပူၤဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, လၢ YouTube live broadcast စ့ၢ်ကီး, ဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤ, တနံၤညါအံၤ ဒ်ကစၢ်အကလုၢ်ကထါစံးဝဲဒၣ်အသိး, ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤ ဂီၤဂီၤန့ၣ်ကထံၣ်န့ၢ်ယၤအသိးန့ၣ်, တနံၤညါအံၤ ပမုၢ်ဂီၤမ့ၢ်ပတၢ်စးထီၣ်ဒီးကစၢ်ယွၤ, ဒ်တနံၤညါအံၤကစၢ်အကလုၢ်ကထါအသိး, တၢ်လၢပဘၣ်မၤလီၤပှီၢ်သ့ၣ်တဖၣ်, ဒ်နကိးထီၣ်စီၤယံးရမံယၤ တဘၣ်စံးလၢယမ့ၢ်ဖိသၣ်တဂ့ၤ. တနံၤညါအံၤလၢတၢ်စူၢ်တၢ်နာ်, လၢတၢ်ဘါထုကဖၣ်, လၢတၢ်မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပသုတမ့ၢ်လၢဖိသၣ်လၢအီနုၢ်တဂ့ၤ. ပကဒိးတုၤခိၣ်ပှဲၤ, ဒ်ကစၢ်ကစံး, နဘၣ်လဲၤ, နဘၣ်မၤလီၤပှီၢ်တၢ်, ဒ်န့ၣ်အသိးနဘၣ်သူၣ်ထီၣ်က့ၤတၢ်အဃိန့ၣ်, တနံၤညါအံၤတၢ်အိၣ်မူလၢပသူၣ်ထီၣ်က့ၤအီၤ လၢကစၢ်ယွၤအဂီၢ်အံၤ, မ်ကမ့ၢ်ဝဲဒၣ် ယွၤအတၢ်ဘၣ်သးနီၢ်နီၢ်န့ၣ်တက့ၢ်. နဆှၢပှၤ, တနံၤညါအံၤ, ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ဒီးတလါညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ် ပဆၢဂ့ၤဆၢဝါလီၤ. ပသ့ၣ်ညါပမၤသရၣ်မုၣ်ဟဲဆၢ ဒ်န့ၣ်အသိး, ပသ့ၣ်ညါစ့ၢ်ကီး ပညါစၢ်လၢအထူမိၢ်, ဒီးပသ့ၣ်ညါစ့ၢ်ကီး ပဒီပုၢ်ဝဲၢ်လၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢပဒီပုၢ်ဝဲၢ် စဲလိာ်, ဒ်န့ၣ်အသိး ပဒီပုၢ်ဝဲၢ်မူဂ့ၤထူအဖိခွါအဒိၣ် ဒီးဖိခွါအဆံးခံဂၤလၢအချုးန့ၢ်ဒၣ်နံၤအိၣ်ဖျဲၣ်ဆၢက့ၤ 10 နံၣ်တဂၤ, ဒီး 5 နံၣ်တဂၤ, ပဆၢဂ့ၤဘၣ်ပှၤလၢအိၣ်ဖျဲၣ်လၢလါ February ကိးဂၤဒဲး လၢကဘၣ်ဆိၣ်ဂ့ၤဆိၣ်ဝါလၢနၤနီၢ်နီၢ်, တ တကးဒံးဘၣ် အဝဲသ့ၣ်တဖၣ် ကမ့ၢ်ကစၢ်အဖိသ့ၣ်တဖၣ် လၢမၤလၤကပီၤဘၣ်ကစၢ်ယွၤအါထီၣ်အါထီၣ်, ဒီးတနံၤအံၤပဒီပုၢ်ဝဲၢ်သ့ၣ်တဖၣ်လၢပတသ့ၣ်ညါအီၤဒီးချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်အိၣ်ဒီး ပဆၢဂ့ၤဆၢဝါအဝဲသ့ၣ်ကိးဒ်နီၢ်ဂၤဒဲး လၢကဘၣ်ဆိၣ်ဂ့ၤဆိၣ်ဝါလၢနၤန့ၣ်လီၤ. ယွၤပကစၢ်ဧၢ, ပစံးဘျုးနၤအဒိၣ်ကတၢၢ်တမံၤဒ်တနံၤညါအံၤ ပစးထီၣ်ဘၣ်ပမုၢ်နံၤဒီးနၤ လၢပကလဲၤတၢ်ဒီးနၤလၢ ကစၢ်တညိကွံာ်ဘၣ်ပှၤနီတသီဘၣ်, ဒီးဒ်နဆှၢပှၤအံၣ်စရ့လးလၢမုၢ်ဆါခီလၢတၢ်အၢၣ်အထူၣ် မနၤခီလၢမ့ၣ်အူထူၣ်အသိးန့ၣ်, နမ့ၢ်ကစၢ်တဂၤလၢဆှၢပှၤ ဒီးနကလုၢ်ကထါအၢၣ်လီၤတၢ်ဒီးပဝဲသ့ၣ်တဖၣ်လၢ မတၤမးဂုာ်သုလၢယစုပူၤတသ့ဘၣ်အဃိန့ၣ်, တနံၤညါအံၤတၢ်စိတၢ်ကမီၤလၢအိၣ်ဒီးပှၤဟီၣ်ခိၣ်ဖိသ့ၣ်တဖၣ်အံၤအဖီခိၣ်ခဲလၢာ်န့ၣ်, နမ့ၢ်ကစၢ်ယွၤတဂၤလၢ အိၣ်ဒီးတၢ်စိတၢ်ကမီၤအဃိ ပကွၢ်ထီၣ်တၢ်ဆူနၤ, ဒ်နကလုၢ်ကထါစံးဝဲအသိး လၢဟီၣ်ခိၣ်ဒုးကစၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ကစၢ်လၢကစံၣ်ညီၣ်ကစၢ်သ့ၣ်တဖၣ်မ့ၢ်ထဲယွၤတဂၤလီၤအဃိန့ၣ်, တၢ်ဘျုးဒိၣ်မးလၢပကိးထီၣ်ဘၣ်နၤလၢပၢ်, ပကိးထီၣ်ဘၣ်နၤလၢကစၢ်ယွၤ, ပကိးထီၣ်ဘၣ်နၤလၢပတံၤသကိး, ဒီးနမ့ၢ်ကစၢ်တဂၤလၢကတိၤတၢ်ဒီးပဝဲသ့ၣ်တဖၣ် ခီဖျိနသးမုၢ်စီဆှံ ခီဖျိနကလုၢ်ကထါအဃိ စံးဘၣ်သရၣ်မၤက့လၢတနံၤအံၤဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, ဒီးအဟံၣ်ဖိဃီဖိ, ဒီးတၢ်သးခုကစီၣ်တၢ်ဖံးတၢ်မၤလၢအဖံးမၤဝဲခဲလၢာ်စ့ၢ်ကီးန့ၣ်တက့ၢ်. ပအဲၣ်ဒိးဘါထုကဖၣ်လီၤလီၤဆီဆီလၢပှၤလၢအဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆူးတၢ်ဆါသ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ်တနီၤ အဝဲသ့ၣ်တဖၣ် ကစၢ်ယွၤအဘျုးအဖှိၣ် ဒီးအဝဲသ့ၣ်တၢ်ဆူးတၢ်ဆါသ့ၣ်တဖၣ်ဘျါဝဲလံ ဒ်သိးပဒီပုၢ်ဝဲၢ် ကလုာ်ဂ့ၤ ကလုာ်ခုၣ်ပၢ်မ့ၢ်ဂ့ၤ, ဒ်န့ၣ်အသိးပသရၣ်မုၣ်ရ့ဆၢကျိာ်အဝၤမ့ၢ်ဂ့ၤ, ဒီပုၢ်ဝဲၢ်လၢအမ့ၢ်မံၤဆံကိဟံၣ်ဖိဃီဖိမ့ၢ်ဂ့ၤ, ဒီးပနာ်လၢပဒီပုၢ်ဝဲၢ်သ့ၣ်တဖၣ် အဝဲသ့ၣ်တဖၣ် quarantine စ့ၢ်ကီးဝံၤလံ အိၣ်တ့ၢ်ပဒီပုၢ်ဝဲၢ်မုၣ်န့ၢ်ဝ့ၢ်ဝ့ၢ် အဝဲဒၣ်က့ဘၣ်နုာ် quarantine အိၣ်တ့ၢ်ဒ်ယဲၢ်သီဒံး, ဘၣ်ဆၣ်ကစၢ်သးဘိယွၤဧၢ, ပတံၤသရၣ်စ့န့ၣ်ဒ်ကစၢ်ယွၤကိးက့ၤအီၤလံ. အဃိကစၢ်အဝဲဒၣ်ဟဲက့ၤဝဲဒၣ်ကသ့ဒၣ်ဒ်သိးဒၣ်ဘၣ်ဟဲက့ၤကွၢ်တဘျီလီၤ, ဒီးဘၣ်က့ၤနုာ် quarantine ပဘါထုကဖၣ်ဆၢဂ့ၤဆၢဝါအသးပူၤဒုးကအိၣ်ဒီးတၢ်ဘၣ်ယိၣ်ဘၣ်ဘီတၢ်သူၣ်သးဆံးဒိၣ်မး. အဃိကစၢ်သးပဆၢဂ့ၤဆၢဝါပှၤလၢဘၣ်နုာ် quarantine သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ပဒ့ခွါဘူဂ့ၤ ဒီးတံၤသကိးသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢ ဘၣ်ဟဲက့ၤဝဲဒၣ်လၢထံလီၢ်ကီၢ်ပူၤဒီးတၢ်တြီမၤတံာ်တာ်အကလုာ်ကလုာ်လၢ quarantine မ့ၢ်ဂ့ၤ, လၢကဘီယူၤအဃိမ့ၢ်ဂ့ၤ, လၢကဘီအဃိမ့ၢ်ဂ့ၤ, ခဲလၢာ်ကစၢ်သးဘိပဘါထုကဖၣ်ဆၢဂ့ၤဆၢဝါအဝဲသ့ၣ်တဖၣ်န့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်အံးထွဲကွၢ်ထွဲဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်ခဲလၢာ်စ့ၢ်ကီးဆိၣ်ဂ့ၤဘၣ်အီၤ, ဟ့ၣ်အီၤတၢ်သးစူၤဒီးခရံာ်အသးလၢအဝဲသ့ၣ်အပူၤန့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ် cancer တၢ်ဆူးတၢ်ဆါ, လီၤဆီဒၣ်တၢ်ကစၢ်သးဘိပအဲၣ်ဒိးဘါထုကဖၣ်လၢပညါ baby စ့, အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး ပသိၣ် cancer တၢ်ဆူးတၢ်ဆါန့ၣ်လီၤ. ဒ်န့ၣ်အသိးကစၢ်သးဘိပတံၤကွဲၤဒိၣ် အဝဲဒၣ်အိၣ်ဒီးမဲာ်ချံ cancer, ဒ်န့ၣ်အသိးကစၢ်သးဘိပသ့ၣ်နီၣ်ဘၣ်သရၣ်ဒိၣ်ထံမူဖိမုၣ်မ့ၢ်ဂ့ၤ, သရၣ်မုၣ်မုၢ်တြီၤ လၢအမ့ၢ်ဒၣ်သရၣ်မုၣ်ထူမုၢ်အမိၢ် အဝဲဒၣ်ဘၣ်ထြီဝဲဒၣ် chemo ဒီးတၢ်ဆူးတၢ်ဆါဒ်အလၢဒိၣ်, ဒီးပှၤမတၤမလၤသူဝဲဒၣ် stage 4 လံ. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပညါ Esther လၢအမ့ၢ် Esther ဝါမိၢ် အဝဲဒၣ်စ့ၢ်ကီး ထီၣ်လီၤထီၣ်လီၤတၢ်ဆါဟံၣ်ခီဖျိတြီကသံၣ်လီၤ. ဒ်န့ၣ်အသိးပဒီပုၢ်ဝဲၢ် Japan မ့ၢ်ဂ့ၤ, ဒီပုၢ်ဝဲၢ်လၢာ်ကဲဒိၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိးပညါအ့သံၣ်လၢဘၣ်တြီဒၣ် chemo မ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ, ပဘါထုကဖၣ်စ့ၢ်ကီး တနံၤအံၤပှၤလၢအဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့အံၤ, တနံၤညါအံၤပဝဲဒ်ပမၤတဘၣ်ဘၣ်. ဘၣ်ဆၣ်တနံၤအံၤပမၤတဘၣ်အဃိ ပသးခုအါဒီးတမံၤ လၢပအးလီၤတၢ်လၢကစၢ်ယွၤအစုပူၤလၢပမၤအီၤတသ့အံၤဆူကစၢ်ယွၤ ကမၤတၢ်မျးကယၤပှဲၤပှဲၤအဃိ, ပဘါထုကဖၣ်ဆၢဂ့ၤဆၢဝါဘၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါအါတက့ၢ် လၢတနံၤအံၤအိၣ်ဒီးအသးတၢ်ဂံၢ်ဘါဆံးသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်ခွါစီၤဝ့, တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်, ဘၣ်ဆၣ်အိၣ်ဒီးတၢ်အၢၣ်လီၤတမံၤ, တၢ်ဆူးတၢ်ဆါလၢအမၤတံာ်တာ်လၢအမ့ၢ်အကီၢ်ယူၢ် cancer တခါအံၤ, မ့ၢ်ဘျါက့ၤဒီးကစၢ်သးဘိယွၤဧၢ, ကမ့ၢ်က့ၤကစၢ်အဖိ လၢအၢၣ်လီၤတူၢ်လိာ်က့ၤကစၢ်ယွၤန့ၣ်လီၤ. ပဘါထုကဖၣ်ဒီးလုၢ်ထီၣ်ကစၢ်အဖိခွါတဂၤအံၤ မ့ၢ်နတၢ်, မ့တမ့ၢ်ပှၤလၢအၢၣ်လီၤတူၢ်လိာ်ဒံးနၤဘၣ်ဆၣ်, မ့ၢ်နတၢ်လီၤ. ဘါထုကဖၣ်လၢအဝဲဒၣ်အဂီၢ်လီၤလီၤဆီဆီစ့ၢ်ကီး, ဒီးပှၤလၢအဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါကိးဒံနီၢ်ဂၤဒဲး တနံၤညါအံၤ ပမၤမ့ၢ်တသ့ဘၣ်ဆၣ် နကလုၢ်ကထါအဃိ ပဂဲၤဆၢထၢၣ်ဘူး လၢနစံးနမ့ၢ်ကစၢ်တဂၤလၢပျၢ်ပတၢ်သရူးကမၣ်ကိးမံၤဒဲး, ဒီးစိာ်ကွံာ်ပတၢ်ဆူးတၢ်ဆါကိးအမံၤဒဲးန့ၣ်လီၤ. အဃိကစၢ်သးဘိယွၤ တနံၤညါအံၤ နကလုၢ်ကထါလၢအစံးပှၤ, ယဘၣ်တီၢ်အံၤမ့ၢ်ဒ်သိးသုကဘျါက့ၤအဂီၢ်န့ၣ်လီၤ. နမ့ၢ်ကစၢ်တဂၤလၢဟဲလီၤ, ဒီးမၤဘျါက့ၤတုၤဒၣ်လဲာ်လဲာ် ပှၤသံတခီပၤဒီးပှၤသံသ့ၣ်တဖၣ်အဃိန့ၣ် ပတၢ်မုၢ်လၢ်တဟါမၢ်, ဒီးပဘါထုကဖၣ်အဃိ တၢ်ဆံးလီၤစှၤလီၤကမၤသးဒ် ပဝဲသ့ၣ်တဖၣ်, ပဝဲသ့ၣ်တဖၣ် ပနာ်ဝဲလၢလၢပှဲၤပှဲၤလၢ နကလုၢ်ကထါအၢၣ်လီၤတၢ် သုမ့ၢ်ဃ့တၢ်လၢယမံၤ, တနံၤညါအံၤလၢခရံာ်အမံၤ, မံၤလၢအဒိၣ်ဝဲဒၣ်လၢဟီၣ်ခိၣ်ဖီခိၣ်, လၢမူခိၣ်ဖျၢၣ်အံၤ, ပကွၢ်ထီၣ်တၢ်သးကညီၤဆူနၤလီၤ. ပဘါထုကဖၣ်စ့ၢ်ကီး ပထံအဲၣ်ထံကီၢ်ပၤ, ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ် ဖိခွါတဂၤ အိၣ် 42 နံၣ်ဒ်လီၤ သ့ၣ်တီၢ်အိးထီၣ်ကစၢ်သးအသးသမူဟးထီၣ်, ဒီးကစၢ်သးဆၢဘၣ်အဟံၣ်ဖိဃီဖိ အမါသးဘိမ့ၢ်ဖိသၢဂၤမ့ၢ်ဂ့ၤ, ဒိၣ်ကတၢၢ်အတံၤဒီးအညါအဂီၢ်န့ၣ်လီၤ. ကစၢ်သးအထံအဲၣ်ထံကီၢ်ပၤအဝဲဒၣ် ဘၣ်တြီဝဲဒၣ် oxygen ဒီးအနှလုံးအားနည်းအဃိ ဘါထုကဖၣ်လၢအဂီၢ် အညါစ့ၢ်ကီးအိၣ်ဒီးအနှလုံးတၢ်ဆါလီၤ. အဃိကစၢ်သးဘိ အဝဲသ့ၣ်တၢ်ကွၢ်ဆၢၣ်မဲာ်ဒ်ဆူၣ်မး, ဘၣ်လဲၤခီဖျိတၢ်ကီမး, ဘၣ်ဆၣ်တနံၤအံၤ ကစၢ်သးပနာ်သပှၢ်ကတၢၢ်လၢကစၢ်ကလုၢ်ကထါအိၣ်ဝဲဒၣ် တၢ်လဲၤခီဖျိလၢအစူၢ်ကဲၤစိးလၢသုတူၢ်တန့ၢ်န့ၣ် ယတဟ့ၣ်သုဘၣ်အဃိန့ၣ် နမ့ၢ်ဟ့ၣ်ပှၤဒၣ်လဲာ် တၢ်ထူၣ်ဖျဲးအကျဲလၢယွၤအကျဲ ဒုးနဲၣ်အဝဲသ့ၣ်တဖၣ်အဟံၣ်ဖိဃီဖိ, ဒ်န့ၣ်အသိး ပသံသရၣ်စံန့ၣ်ဒီးဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ်စ့ၢ်ကီး, ပဘါထုကဖၣ်လၢကစၢ်ကဟ့ၣ်က့ၤအဝဲသ့ၣ်တၢ်ဂံၢ်တၢ်ဘါန့ၣ်လီၤ. ပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤသ့ၣ်တဖၣ်, လီၤဆီဒၣ်တၢ် ကစၢ်သးဘိပအိၣ်ဒီးပဒီပုၢ်ဝဲၢ်လၢ ပတံၤပဖုပဖံခံဂၤလၢအမ့ၢ်ဒၣ် Raymond Price အဝဲသ့ၣ် ဖံဖုခံဂၤ 80 ဘျဲၣ်လံ, ဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါလီၤ. ဒ်န့ၣ်အသိးကစၢ်သးဘိယွၤ ပညါ design ထူမုၢ် 80 ဘျဲၣ်လံ. ဒ်န့ၣ်အသိးကစၢ်သးခူၣ်မုၢ်ဖီအဖုစ့ၢ်ကီး 70 ဘျဲၣ်လံ. ဒီးကစၢ်သးဘိယွၤ သရၣ်မုၣ်အဲၣ်မူဆှဲအပၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါမ့ၢ်ဂ့ၤ, ပတံၤအဲၣ်ဝဲအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပမါဖီနၢမူအဂီၢ်မ့ၢ်, မါဘီလ့ၣ် ပတံၤသကိးဖးဝ့ၢ်ဖိအဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ခွါကဲကဲအဂီၢ်မ့ၢ်ဂ့ၤ, ဒီးမါနီဒ့ၣ်လၢအဝဲဒၣ်အထးခိၣ်ကလံၤဖၠါအီၤတကပၤဒီး အကတိၤတၢ်တဘၣ်လီၢ်ဘၣ်ဆးခဲလၢာ်ခဲဆ့ဒံးမ့ၢ်ဂ့ၤ, တနံၤညါအံၤ ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါ ဒ်လံာ်စီဆှံတဲလီၤဂာ်ဒၣ်ဒီးပှၤသံတခီပၤ လၢပဘၣ်ဟဲစိာ်လၢကစၢ်ယွၤအအိၣ်, တနံၤညါအံၤ ခီဖျိပတၢ်ပာ်ဖှိၣ်ထီၣ်ပသးအဃိ, ကစၢ်ဧၢ နကထံၣ်ပတၢ်စူၢ်တၢ်နာ်နီၢ်နီၢ် လၢကစၢ်ကမၤဘျါက့ၤတၢ်ကသ့, မ့ၢ်တတုၤထီၣ်ဘးဒံးဘၣ်ဒီး ယူထီၣ်ပှၤပှဲၤဒ်ကစၢ်သးဘိယွၤဧၢ, ပတသ့ၣ်ညါပတၢ်လၢတၢ်ပှဲၤအိၣ်နီတမံၤလၢပဂံၢ်ပဘါဘၣ်. မ့ၢ်ဒၣ်လၢနဘျုးတခီတၢၢ်အဃိ ပဝဲသ့ၣ်တဖၣ်ပဘျါက့ၤ, ဒီးပနာ်သပှၢ်ကတၢၢ်လၢတၢ်ထုကဖၣ်လၢ ကစၢ်ယွၤတဒိကနၣ်တအိၣ်နီတခါဘၣ်. မ့မ့ၢ်လၢတၢ်ထိၣ်ကဆှၣ်လီၤပသး လၢတၢ်ဘၣ်ကစၢ်ယွၤအသးအဃိန့ၣ် တနံၤအံၤကစၢ်ယွၤတလဲၤသဒၣ်ပတၢ်ထုကဖၣ်နီတမံၤဘၣ်အဃိ ပနာ်ဝဲဒၣ်သပှၢ်ကတၢၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံးပဒီပုၢ်ဝဲၢ် လီၤဆီဒၣ်တၢ် ပဒီပုၢ်ဝဲၢ်လၢအမ့ၢ်ဒၣ် ပစံးဘျုးက့ၤကစၢ်ယွၤလၢပအိၣ်ဒီးပဒီပုၢ်ဝဲၢ်လါတ့ၢ်, တံၤလါတ့ၢ်အဝဲဒၣ်ဟဲပၢဆါ ဒီးကစၢ်သးဘိယွၤဘၣ်က့ၤထီၣ်က့ၤတၢ်ဆါဟံၣ် ကွဲးအသးဒ်ဝံၤလံ, မ့ၢ်ဒၣ်နီၢ်ဖိဖါတံၢ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, အံးထွဲကွၢ်ထွဲပၢဆှၢအီၤ ဟ့ၣ်အီၤတၢ်ကူၣ်သ့ခီဖျိသးလၢနၤ, ဒ်န့ၣ်အသိးကစၢ်သးဘိဒ့မ့ၢ်ရံအဖိအဂီၢ်ဘါထုကဖၣ်လီၤလီၤဆီဆီလီၤ. ကစၢ်သးဘိအဝဲစ့ၢ်ကီးဘၣ်ယူၢ်လီၤဝဲဒၣ်ပၢ်မၤကတနံၤ ဒီးပနာ်လၢတၢ်ဆူးတၢ်ဆါခဲလၢာ်ကစၢ်ကမၤဘျါက့ၤအီၤန့ၣ်လီၤ. ဒ်န့ၣ်အသိးကစၢ်သးဘိယွၤမုၢ်ခံနံၤပအိၣ်စ့ၢ်ကီးဒီးမါ လၢအဝဲဒၣ်မါကူၣ်ကူ လၢအဝဲဒၣ်ဘၣ်လဲၤဝဲဒၣ် appointment လၢတၢ်ဆူးတၢ်ဆါအံၤအဃိစ့ၢ်ကီး ဘါထုကဖၣ်ဆိလၢအဝဲဒၣ်အဂီၢ်, လၢကစၢ်ကမၤဘျါက့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢကစၢ်အအိၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ်ညါစ့သၣ် အဝၤသးဘိ နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ, အိၣ်ဒီးအီၤလဲၤတၢ်ဒီးအံးထွဲကွၢ်ထွဲပၢဆှၢဆိၣ်ဂ့ၤအီၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤသရၣ်မုၣ်တၢ်ဟဲစးသးသီအဖိဒိၣ်မုၣ် လၢအမ့ၢ်ဒၣ်အဲၣ်ဒိၣ်ဖီ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်အီၤ, ဒီးမၤဘျါက့ၤအီၤလၢဘၣ်ထီၣ်တၢ်ဆါဟံၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဒီပုၢ်ဝဲၢ်ပဖိမုၣ်ဆါန့ၣ်သးမူ ကစၢ်သးဘိယွၤဧၢ, အဝဲဒၣ်အိၣ်ဒံးဒၣ် 5 နံၣ်လီၤ. ဒီးကစၢ်သးဘၣ်ကွၢ်ဆၢၣ်မဲာ်ဒီးသွံၣ်တၢ်ဆါလၢအမ့ၢ်သွံၣ်စှၤ သွံၣ်အဂီၢ်စှၤအဃိန့ၣ် ဘၣ်တြီဒၣ်သွံၣ်ယဲၢ်ဘျီလံ. ကစၢ်သးဘိပဘါထုကဖၣ်လီၤ. တနံၤညါအံၤ အိၣ်ဒၣ်ထဲတဂၤဒီးမ့ၢ်ဝဲဒၣ်မိၢ်ပၢ်တၢ်န့ၢ်သါအဃိ ဘါထုကဖၣ်ကစၢ်သးဘိ နမ့ၢ်ကစၢ်တဂၤလၢပာ်လုၢ်ပာ်ပှ့ၤဖိသ့ၣ်တဖၣ်အဃိ မၤလၢာ်က့ၤအီၤ, ဒီးတနံၤညါအံၤတၢ်လၢပှၤကညီမၤတသ့န့ၣ် ကစၢ်ယွၤ ဘၣ်အသးလၢကမၤတၢ်အဃိ တနံၤအံၤ တၢ်လၢနမၤန့ၣ် တမ့ၢ်ဒ်ပဆိကမိၣ်ဘၣ်, တမ့ၢ်ဒ်ပကထံၣ်ဘူးဒံးဘၣ်, တကမ့ၢ်ဒ်တၢ်လၢပနၢ်ဟူဘူးဒံးဘၣ်န့ၣ် ပနာ်ဝဲဒၣ်လၢလၢပှဲၤပှဲၤ နကစၢ်ဖိခွါ ဖိမုၣ်စဲန့ၣ် သးမူဂီၢ်မ့ၢ်ဂ့ၤ, ဒီပုၢ်ဝဲၢ် လီၤဆီဒၣ်တၢ် လၢဒလံနၢ်ဖိကစၢ်သးဘိယွၤ အဝဲဒၣ်အိၣ်ဒၣ်ယဲၢ်နံၣ်လီၤ. ဘၣ်အိၣ်ထံလၢအကပၤဂီၢ်မ့ၢ်ဂ့ၤ, ဒီးမိၢ်လၢမ့ၢ်ဒၣ်မၤကဘျၣ်ဖဲ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လၢမၤတံာ်တာ်အီၤလၢမ့ၢ် ပသိးတၢ်ဆူးတၢ်ဆါခဲလၢာ်ခဲဆ့ ကစၢ်သးဘိယွၤဧၢ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢ ပဖိမုၣ်ကနံမၢ် အဖိမုၣ်လၢအသူၣ်တဂ့ၤဘၣ် ဘၣ်ထီၣ်တၢ်ဆါဟံၣ် ကစၢ်သးဘိယွၤဧၢ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, နကဟ့ၣ်အီၤတၢ်စိတၢ်ကမီၤခီဖျိသးလၢနၤ, ဒ်န့ၣ်အသိးကစၢ်သးပညါနီၢ်ကရံစံး အဝဲဒၣ်ဘၣ်ထီၣ်တၢ်ဆါဟံၣ်ခီဖျိလၢဆံပိဝ့ၢ်မ့ၢ်ဂ့ၤ, ကစၢ်ကမၤဘျါက့ၤအီၤ အခ့တၢ်ဆါဟံၣ်သ့ၣ်တဖၣ်စ့ၢ်ကီး သရၣ်သရၣ်မုၣ်သ့ၣ်တဖၣ် တလီၤတၢ်မၤဘၣ်တၢ်ကီတၢ်ခဲတမျိုး, အဃိကစၢ်သးဘိတနံၤအံၤ တၢ်လၢအဂ့ၤကတၢၢ်လၢပှၤကိးဂၤဒဲးအဂီၢ် မ့ၢ်ဒၣ်တၢ်ဃ့ၢ်ဆူကစၢ်ယွၤအအိၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဒီပုၢ်ဝဲၢ်ခွါဘ့လ့ၣ်အပုၢ်ဒ့ခွါ လၢဘၣ်ထီၣ်တၢ်ဆါဟံၣ်စ့ၢ်ကီး ဘါထုကဖၣ်လီၤ. တနံၤအံၤကစၢ် တနံၤအံၤပဘါထုကဖၣ်ဘၣ်တၢ်အဃိ ပသးလၢဒိၣ်မး အဂ့ၢ်ဒ်လဲၣ် တနံၤအံၤပှၤလၢကဂ့ၤထဲသိးကစၢ်ယွၤ လၢမၤကချုး လၢကအဲၣ်ပှၤ လၢကပာ်ပှၤ လၢပကမ့ၢ်ပှၤန့ၢ်သါဃုာ်တၢ်ဒီးနၤ တအိၣ်နီတဂၤဘၣ်အဃိ မံယ့ၣ်ၡူးလၢပကိးထီၣ်ဘၣ်အံၤအဃိန့ၣ် ပပှဲၤဒီးတၢ်မုၢ်လၢ်အလၢပှဲၤလၢကစၢ်သးဘိယွၤ ကကတဲာ်ကတီၤန့ၢ်ပဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. ဆိၣ်ဂ့ၤဘၣ်ဖိခွါသီဒိၣ်ထူလၢတနံၤအံၤတၢ်တ့တၢ်ဖျီ ဒ်န့ၣ်အသိးကစၢ်သးဘိယွၤဧၢ, ပစံးဘျုးက့ၤနၤ ဒိၣ်မးလၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်အဂီၢ် ပဘါထုကဖၣ်လၢအဝဲသ့ၣ်တဖၣ် ကစၢ်သးဘိနကတဲာ်ကတီၤ ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ကိးဂၤဒဲး ပအးလီၤလၢကစၢ်ယွၤအစုပူၤန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်ကီၢ်ဒိၣ်စ့ လၢဘၣ်ကွၢ်ဆၢၣ်မဲာ်ဒီးအ့ၣ်ဆါလီၤဝဲဒၣ်လၢအသွံၣ် မ့ၢ်တၢ်ဆူးတၢ်ဆါအကီတခါစ့ၢ်ကီးလီၤ. တနံၤညါအံၤတၢ်အကီအိၣ်ဝဲဒၣ်ဒီးပှၤကညီ, ဘၣ်ဆၣ်ကစၢ်သးဘိယွၤဧၢ, နမ့ၢ်ကစၢ်တဂၤ လၢမၤဘျါက့ၤတၢ်သ့ကိးမံၤဒဲးအဃိ တနံၤညါအံၤတၢ်ကိးမံၤဒဲး နမၢပပာ်ထီၣ်လၢကစၢ်ယွၤအလိၤ, တနံၤညါအံၤ မ်ပသုတပာ်ထီၣ်ထဲပတၢ်ဆူးတၢ်ဆါတဂ့ၤ, မ်ပသုတပာ်ထီၣ်ထဲပတၢ်ဝံတၢ်ယိး, မ်ပကပာ်ထီၣ်တၢ်နီၢ်နီၢ်လၢအမ့ၢ်ကစၢ်ယွၤမၤတၢ်လၢပပူၤမျးကယၤပှဲၤပှဲၤကသ့, ဒီးပဘျါက့ၤထဲ မ်ပကမ့ၢ်ပှၤလၢအိၣ်ဒီးကစၢ်ယွၤလၢအမၤဘျါပတၢ်ဒဲးဘးခဲလၢာ်ဒီးကတဲာ်ကတီၤက့ၤန့ၢ်ပှၤ, ပှၤန့ၢ်သါဃုာ်တၢ်ဒီးအီၤသးတမံၤဃီလၢအိၣ်ဒီးယ့ၣ်ၡူးခရံာ်ပူၤ, ကအိၣ်လၢပပူၤကိးဂၤဒဲးစ့ၢ်ကီးန့ၣ်တက့ၢ်. ဆိပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် ဆီးချိုသွေးချိုသ့ၣ်တဖၣ်, ဘါထုကဖၣ်လီၤ. ပသရၣ်ဒိၣ်ပီလူးထူ အဝဲဒၣ်ဘၣ်သါ oxygen, ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးသရၣ်ဒိၣ် လၢကစၢၢ်ထူ ဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်သရၣ်ဒိၣ်ယိၤသး ဆိၣ်ဂ့ၤဘၣ်အီၤ, ဒ်န့ၣ်အသိးဆိၣ်ဂ့ၤမၤစၢၤပတံၤသရၣ်ဒိၣ်ပနါဒိၣ်မ့ၢ်ဂ့ၤ, သရၣ်ဒိၣ်မၤကူးမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိနကဆိၣ်ဂ့ၤဘၣ် မိၢ် Doctor ထူထူမ့ၢ်ဂ့ၤ, ပညါသရၣ်မုၣ်အ့ဆိမ့ၢ်ဂ့ၤ, ဒီးပဒီပုၢ်ဝဲၢ်မူအ့ထူအဝါမ့ၢ်ဂ့ၤ, ဒီးကစၢ်သးဘိယွၤဧၢ ပသ့ၣ်နီၣ်ဘါထုကဖၣ်စ့ၢ်ကီး ပတံၤအဲၣ်ကီၢ်မူပၢ်အဂီၢ်မ့ၢ်ဂ့ၤ, ဒီးပသ့ၣ်နီၣ်ဘါထုကဖၣ်စ့ၢ်ကီး ဒီးပတံၤတဝါလ့ပၢ်အဂီၢ်မ့ၢ်ဂ့ၤ, ဒီပုၢ်ဝဲၢ်မုၣ်တ့ၢ်တ့ၢ်နွဲၣ်အဂီၢ်မ့ၢ်ဂ့ၤ, ပညါထူဝါအဂီၢ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ ပှၤလၢဘၣ်ကွၢ်ဆၢၣ်မဲာ်စံးဆၢသွံၣ်ဆၢတဘျုးဂၤလၢအိၣ်လၢပသိးပကျါသ့ၣ်တဖၣ်အံၤ လၢတနံၤအံၤပတယၢၤထီၣ်မံၤဒၣ်လဲာ်န့ၣ်, ကစၢ်သးဘိယွၤ နမ့ၢ်ကစၢ်တဂၤလၢအၢၣ်လီၤတၢ်ဒီး နသ့ၣ်ညါပှၤဒီးနကွဲးနီၣ်ပမံၤလၢနစုထွဲအဃိန့ၣ် တနံၤညါအံၤပှၤလၢပတသ့ၣ်ညါအီၤလၢကစၢ်သ့ၣ်ညါအီၤခဲလၢာ် တၢ်ဆူးတၢ်ဆါစ့ၢ်ကီး လၢတၢ်နာ် ပဟဲဒီးပာ်ထီၣ်လၢကစၢ်ယွၤအမဲာ်ညါ တမ့ၢ်ထဲတၢ်ဆါဘၣ်, ပနီၢ်ခိနီၢ်ကစၢ်တၢ်အဂ့ၤကတၢၢ်လၢအဘၣ်ကစၢ်သးပှံၢ်ပှၤသိပှၤသူပှၤ, တနံၤညါအံၤမ်ပကမ့ၢ်ပှၤလၢမၤဘၣ်တၢ်ဘၣ်ကစၢ်ယွၤသးလၢကစၢ်ယွၤပာ်လီၤပှၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်အဂီၢ်, ဘါထုကဖၣ်ဒီး အးလီၤတၢ်ခဲလၢာ်ဆူနၤလီၤ. ဆိဘၣ်သူၣ်က့သးပှၢ်သ့ၣ်တဖၣ်, ပညါအ့ဖြ့ၣ်မိၢ် အဝဲဒၣ်ဘၣ်ဒိဘၣ်ထံးလၢလီၢ်ဃံၤ ဟ့ၣ်က့ၤအီၤတၢ်ဂံၢ်တၢ်ဘါ, ဒ်န့ၣ်အသိးကစၢ်သးတံၤသၣ်ရ့ၣ်ဘီပၢ် ဟ့ၣ်အီၤတၢ်ဂံၢ်တၢ်ဘါတၢ်ဘှံးသး, ဒီးနကမၤဘျါက့ၤအီၤဒီးဟ့ၣ်အီၤတၢ်ဂံၢ်တၢ်ဘါ, ပတံၤသကိးဖးလ့မံၤပှၢ်ပိာ်မုၣ်, ဖုဖုသရၣ်တၢ်မျၢ်ဘီ, ဒ်န့ၣ်အသိးကစၢ်ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်, အဝဲဒၣ်ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ခီဖျိသးလၢနၤတကးဒံးဘၣ် ဖုဖိကစၢၢ်ပၢ်မ့ၢ်ဂ့ၤ, ဖံဆါမ့ၢ်ဂ့ၤ, ကီကၠံအပၢ်မ့ၢ်ဂ့ၤ, တကးဒံးဘၣ်တီကလုၢ်ထူဖံ ဖံမ့ၢ်ရံၣ် တကးဒံးဘၣ်ကစၢ်သးဘါထုကဖၣ်စ့ၢ်ကီး ဖံထူဂ့ၤအဂီၢ်မ့ၢ်ဂ့ၤ, ဖံမုၢ်မုၢ်ဝါအဂီၢ် တကးဒံးဘၣ်ဒီပုၢ်ဝဲၢ်သးမုာ်အမိၢ်, ဒီးပသ့ၣ်နီၣ်ဘါထုကဖၣ်စ့ၢ်ကီးလၢ ပဒီပုၢ်ဝဲၢ်သ့ၣ်တဖၣ်လၢ ပဖံပမိၢ်ဂၤဖါတံၢ်သ့ၣ်တဖၣ်လၢ ပဖံဖံလါစ့အဂီၢ် ဖံ Reverend စီဘီအဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤ ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢဖီစီအဖံမ့ၢ်ဂ့ၤ, ကစၢ်သးဘိယွၤ တနံၤညါအံၤမ့ၢ်သူၣ်က့သးပှၢ်သ့ၣ်တဖၣ်လီၤ. တနံၤညါအံၤ အဝဲသ့ၣ်တဖၣ်ကထံၣ်ဘၣ်အဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီဒီးဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်တကးဒံးဘၣ်, ဆိၣ်ဂ့ၤဘၣ်စ့ၢ်ကီး ဖံထူဂ့ၤဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပမိၢ်ပၢ်ဖံဖုသ့ၣ်တဖၣ်အံၤ မ့ၢ်ပတၢ်န့ၢ်သါလၢနကတဲာ်ကတီၤန့ၢ်ပှၤလၢကဘါထုကဖၣ်လၢပဂီၢ်, ကဆၢဂ့ၤဆၢဝါပှၤဒီးပကဘၣ်ဆိၣ်ဂ့ၤဆိၣ်ဝါကိးဂၤဒဲး, ဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ်န့ၣ်တက့ၢ်. ဘါထုကဖၣ်လၢတၢ်ဖံးတၢ်မၤအကျိၤကွၢ်သ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးတၢ်ဖံးတၢ်မၤလၢပဒိၣ်တၢ်ဖံးတၢ်မၤမ့ၢ်ဂ့ၤ, လၢ company တၢ်ဖံးတၢ်မၤ, NGO တၢ်ဖံးတၢ်မၤ, တနီၤမၤကိၣ်ပၣ်စံးပှၤယ့ၣ်, ဒီးကစၢ်သးအိၣ်တနီၤသူၣ်အီၣ်ဖျးအီၣ်တၢ်လၢမၤဒၣ်စံၣ်မၤဝဲ, တနီၤမၤဆီၣ်ကရၢတၢ်ဖံးတၢ်မၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ပဒီပုၢ်ဝဲၢ်တနီၤလၢအမၤသ့ၣ်ဝၣ်ကဆီတၢ်ဖံးတၢ်မၤ ဆိၣ်ဂ့ၤဒီးဒီတဒၢဘၣ်အဝဲသ့ၣ်တဖၣ် ဆၣ်ဖိကီၢ်ဖိအသိလီၤသ့ၣ်တဖၣ် ကစၢ်ကကတဲာ်ကတီၤန့ၢ် ကဘၣ်လီၤဘၣ်စးက့ၤဒီးပှၤမၤသ့ၣ်မၤဝၣ်ကိးဂၤဒဲး ဒီတဒၢအီၤလၢကစၢ်စိကမီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်အခဲအံၤ ပပှၤကလုာ်ပှၤကညီသ့ၣ်တဖၣ်လၢသုးက့ခံမ့ၢ်ဂ့ၤ, လၢယဲၢ်မ့ၢ်ဂ့ၤ, ကစၢ်သးအိၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်သုးမုၢ်ဒိၣ်သ့ၣ်တဖၣ်အတၢ်ထီၣ်ဝဲဒၣ် ဒီးတၢ်ဆီလီၤအသးလၢအိၣ်ဘူးဒီးအဝဲသ့ၣ်တဖၣ်အံၤ ကစၢ်သးဘိယွၤ, တၢ်ဘံၣ်တၢ်ဘၢတအိၣ်ဘၣ်, ဘၣ်အိၣ်ဒီးတၢ်ပျံၤတၢ်ဖုးအဃိဘါထုကဖၣ် လၢပဒီပုၢ်ဝဲၢ်သ့ၣ်တဖၣ်လၢ အိၣ်ဘၣ်ဒၣ်လၢကျဲမုၢ်လၢတၢ်လဲၤတၢ်အတီၤသ့ၣ်တဖၣ်အံၤခဲလၢာ် ဒီတဒၢအီၤဒီးအဒိၣ်ကတၢၢ်ဘါထုကဖၣ် ကစၢ်သးဘိယွၤဧၢ, ခိၣ်နၢ်သ့ၣ်တဖၣ် လၢအမ့ၢ်ဝဲဒၣ်ပှၤပၢထံပၢကီၢ်သ့ၣ်တဖၣ်အံၤ တနံၤညါအံၤ မ်ကမ့ၢ်ပှၤလၢအသ့ၣ်ညါက့ၤကစၢ်ယွၤလၢ ယွၤပၢဝဲသ့ၣ်တဖၣ်အတၢ်ဖံးတၢ်မၤဒီး ထံကီၢ်ကဘၣ်ဆိၣ်ဂ့ၤဆိၣ်ဝါခီဖျိလၢသ့ၣ်ညါက့ၤနၤအဂီၢ်, တနံၤညါအံၤမ့ၢ်တၢ်ရ့ဒိၣ်ကတၢၢ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤပှၤကလုာ်ခိၣ်နၢ်သ့ၣ်တဖၣ်ကိးဂၤဒဲး, ခဲအံၤတၢ်ကီတၢ်ခဲအဆၢကတီၢ်ဒ်ကမ့ၢ်ပှၤလၢအရ့ဒီးနၤအါန့ၢ်ဒံး ရ့ဒီးစုကဝဲၤ, ရ့ဒီးနၤအါန့ၢ်ဒံး ရ့ဒီးတၢ်လၢကမၤမုာ်အီၤတစိၤသ့ၣ်တဖၣ် ဘါထုကဖၣ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဆူးတၢ်ဆါ, ပစံးဘျုးကစၢ်ယွၤဒိၣ်မးလၢတနံၤညါအံၤ ပတံၤန့ၢ်ဘျုးအဝဲဒၣ်ကဒိးန့ၢ်က့ၤဒၣ်ကလ့ၢ်အသီအဃိတၢ်ဘျုးလီၤ. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ရှဝ့နၢၣ် အဝဲဒၣ်စ့ၢ်ကီးအကလ့ၢ်တဂ့ၤဘၣ်, ဒ်န့ၣ်အသိးကစၢ်သးဘိယွၤဖံစ့ အဝဲဒၣ်စ့ၢ်ကီးအကလ့ၢ်တၢ်ဆူးတၢ်ဆါမၤတံာ်တာ်အီၤန့ၣ်လီၤ. ပဒီပုၢ်ဝဲၢ်မုၢ်ဆံးစၢ်ဖီဘၣ်သ့ကလုၢ်တနွံခံဘျီ, ဒ်န့ၣ်အသိးတံၤသကိးမူဒံးအဂီၢ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်ဝါန့ၢ်ဖီလၢဘၣ်သ့ဝဲဒၣ်အကလ့ၢ်သ့ၣ်တဖၣ်, တနံၤအံၤပှၤလၢအကလ့ၢ်တဂ့ၤသ့ၣ်တဖၣ်ခဲလၢာ်ဘါထုကဖၣ်လီၤ. ဆိၣ်ဂ့ၤဒီပုၢ်ဝဲၢ်မုၢ်ထံလိာ်, ဒီးတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါလၢကလ့ၢ်တၢ်ဆူးတၢ်ဆါ တံၤအဲးစထၢၣ်စ့ပၢ်, ဒ်န့ၣ်အသိးကစၢ်သတံၤပနံပၢ်, ဒ်န့ၣ်အသိးမၤတၢ်မျၢ်ပှဲၤမူ အဝဲသ့ၣ်တဖၣ်ဘၣ်ကွၢ်ဆၢၣ်ကလ့ၢ်တၢ်ဆူးတၢ်ဆါလီၤ. အဃိတနံၤအံၤကယဲၢ်မ့ၢ်ပတၢ်ဆူးတၢ်ဆါခဲလၢာ်လၢပဟ့ၣ်လၢကစၢ်ယွၤဒီးကစၢ်ယွၤ မၤတသ့ကစၢ်ယွၤပျၢ်စုပျၢ်ခီၣ်တအိၣ်နီတဘျီဘၣ်. တနံၤအံၤမ်ပသုတပျၢ်ကစၢ်ယွၤ လၢအဆှၢပှၤတဂၤအံၤလၢပကပျဲအဟံးဃာ်ပစုလၢပတၢ်မူဆူညါန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်ပဖိဆံးသ့ၣ်တဖၣ်လၢအိၣ်လၢကျဲကပၤသ့ၣ်တဖၣ် လၢတဒိကနူၣ်ဒိကနၣ်တၢ်သ့ၣ်တဖၣ် ပဖိခွါလၢအမ့ၢ်ဒၣ် ကၠီၣ်ဖီအဂီၢ်မ့ၢ်ဂ့ၤ, ဖိခွါအဲၣ်ဒိၣ်အဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ခွါ Georgia ထူအဂီၢ်မ့ၢ်ဂ့ၤ, ဒီးဆိၣ်ဂ့ၤဘၣ်သးစၢ်သ့ၣ်တဖၣ်လၢတဒိကနူၣ်ဒိကနၣ်သ့ၣ်တဖၣ်စ့ၢ်ကီး ပဟ့ၣ်လၢနၤလီၤ. အဝဲသ့ၣ်တဖၣ်ဒ်ပထံၣ်အီၤအသိး ဒ်ကစၢ်တထံၣ်ဘၣ်န့ၣ်ပနာ်လီၤ. တနံၤညါအံၤ ဒ်ပထံၣ်သးစၢ်သ့ၣ်တဖၣ်အသိး ကစၢ်ကအိၣ်ဒီးတၢ်တိာ်သ့ၣ်တဖၣ်အဃိ အဝဲသ့ၣ်တဖၣ်အခ့ဘၣ်သ့ၣ်သ့ၣ် ကမ့ၢ်လဲၤကမၤတၢ် ခီဖျိလၢအဝဲသ့ၣ်တဖၣ်သးစၢ်အဃိန့ၣ် ဘၣ်ဆၣ်မုၢ်တနံၤ ကမ့ၢ်က့ၤပှၤအုၣ်အသး လၢကဲထီၣ်က့ၤသပၢၤ လၢဒိးသူသးနီၢ်နီၢ်အဂီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်လံာ်စီဆှံကၠိသ့ၣ်တဖၣ်ဒီး ပှၤလၢအိၣ်ကတဲာ်ကတီၤသးလၢကထီၣ်လံာ်စီဆှံကၠိသ့ၣ်တဖၣ်ကိးဂၤဒဲး, ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ်လၢမၤလိကစၢ်ယွၤကလုၢ်ကထါလၢလံာ်စီဆှံကၠိကိးဂၤဒဲးစ့ၢ်ကီး, ဆိၣ်ဂ့ၤဘၣ်အဝဲသ့ၣ် တုၤဆၢကတီၢ်ဘၣ်ကၠိကထီၣ်က့ၤဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဘၣ်ဖိဒံဖိသၣ်လၢတမၤလိဘၣ်တၢ်ဒီတနံၤညါအံၤစ့ၢ်ကီး ဟ့ၣ်က့ၤအီၤတၢ်ဂံၢ်တၢ်ဘါလၢကမၤလိဘၣ်တၢ် ခီဖျိလၢဟံၣ်လၢဃီမိၢ်ပၢ်သ့ၣ်တဖၣ်တၢ်သိၣ်တၢ်သီစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ် တနံၤညါအံၤပဝဲလၢအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ် သ့ၣ်နီၣ်ဘါထုကဖၣ် ပဆၢဂ့ၤဘၣ်ပမၤမၤလါပှဲၤဖီ အဝဲဒၣ်ကစၢ်ဘါထုကဖၣ်လၢအဂီၢ် လၢအအိၣ်ဒီးအဖိတဃံးအဖိတဃံး ဘၣ်ဆၣ်ခဲအံၤပသ့ၣ်ညါလၢကစၢ်အဖိခံဂၤအံၤ အဝဲဒၣ်တကဲဘၣ်အဃိ ကစၢ်သးဘါထုကဖၣ်ဆၢဆၢ နကဟ့ၣ်က့ၤမိၢ်တဂၤအံၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ခီဖျိသးလၢနၤ ဒီးအဝဲတၢ်ဆူးတၢ်ဆါဖးဒိၣ်လၢဘၣ်အိၣ်ဝဲဒၣ် cancer ကသံၣ်အဃိ ကစၢ်အဖိခံဂၤအံၤ ကစၢ်သးကဲထီၣ်တၢ်ကီတၢ်ခဲလီၤ. အဃိဆၢက့ၤအီၤမိၢ်တဂၤအံၤ နကဟ့ၣ်က့ၤအီၤတၢ်ဂံၢ်တၢ်ဘါတကးဒံးဘၣ် ပသ့ၣ်နီၣ်ဘါထုကဖၣ် မိၢ်လၢအိၣ်ဒီးဟုးသးသ့ၣ်တဖၣ် ပဒီပုၢ်ဝဲၢ်မုၢ်နီၢ်ကနဲအဂီၢ်မ့ၢ်ဂ့ၤ, ဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ်ဖဲစ့အဂီၢ်မ့ၢ်ဂ့ၤ, တကးဒံးဘၣ်သရၣ်မုၣ်စၢ်ဒါဖီ, ပဒီပုၢ်ဝဲၢ်ဝ့ၤဝီၤဖီ, တကးဒံးဘၣ်ပဒီပုၢ်ဝဲၢ် Victoria, ဒ်န့ၣ်အသိးကစၢ်သးဘှဲအပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပဒီပုၢ်ဝဲၢ်လၢအိၣ်ဟုးသးသ့ၣ်တဖၣ်, ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲး, တညီအံၤပဘါထုကဖၣ်ဒီးလုၢ်ထီၣ်အဝဲသ့ၣ်တဖၣ်, အယီၢ်ဒ့ချံသးမုၢ်တနံၤ ကဆံးစၢ်ဘၣ်ဂ့ၤဘၣ်ပှဲၤဒီးက့ၢ်ဂီၤဘၣ်အိၣ်ဆူၣ်အိၣ်ချ့, ဘၣ်ဆိၣ်ဂ့ၤဆိၣ်ဝါလၢနၤန့ၣ်တက့ၢ်. ဆိၣ်ဂ့ၤဘၣ်တညီအံၤ ကစၢ်ဖိမုၣ်ဖိခွါလၢမၤသကိးတၢ်ဒီး လၢပဝဲသ့ၣ်တဖၣ်ဒီးဆှၢပှၤလၢနခီၣ်ထံးမဲာ်ညါမ့ၢ်ဂ့ၤ, ကစၢ်ဖိမုၣ်ဖိခွါလၢအိၣ်ဝဲဒၣ်လၢ Zoom meeting ဒီးဘူၣ်သကိးဘါသကိး ဘူၣ်ထီၣ်ဘါထီၣ်ဒီးလုၢ်ထီၣ်အသးလၢကစၢ်ယွၤကိးဂၤဒဲးမ့ၢ်ဂ့ၤ, လၢအိၣ်ဝဲဒၣ်လၢ live လၢမ့ၢ်ဒၣ် YouTube ဒီးဘါသကိးကစၢ်သးဘိယွၤဒီးကွၢ်ထီၣ်တၢ်သးကညီၤဆူနၤမ့ၢ် တနံၤအံၤပဝဲဒ်ပကတသ့ၣ်ညါတၢ်ခဲလၢာ်, ပသ့ၣ်ညါတၢ်ခဲလၢာ်စ့ၢ်ကီးတသ့ဘၣ်. ဘၣ်ဆၣ်ပတသ့ၣ်ညါအဃိ ပပိာ်စံးဘျုးယွၤလၢပဝဲသ့ၣ်တဖၣ် ပကသန့ၤပသးလၢတၢ်သ့ၣ်ညါခဲလၢာ်ကစၢ်လၢအၢၣ်လီၤတၢ်ဒီးပှၤ အဘျုးအဖှိၣ်သီကတဲာ်ကတီၤသးကိးဂီၤဒဲး, ဒီးအဝဲဒၣ်အၢၣ်လီၤတၢ်ဒီးပှၤလၢကွၢ်ကွၢ်ယိာ်ဒီးသုကိးမုၢ်နံၤမုၢ်နၤဒဲး, အဝဲဒၣ်မ့ၢ်ကစၢ်တဂၤလၢအၢၣ်လီၤတၢ်ဒီးပဝဲသ့ၣ်တဖၣ်လၢ မဟါဒီးမဆါဒီးအစိၤစိၤဃၣ်ဃၣ်န့ၣ် အတၢ်အၢၣ်လီၤလၢပဝဲသ့ၣ်တဖၣ်အဂီၢ်တဆီတလဲဘၣ်အဃိန့ၣ်, တနံၤညါအံၤတၢ်ဂ့ၢ်လၢပဘါထုကဖၣ်သ့ၣ်တဖၣ်လၢကမ့ၢ်ဝဲဒၣ် တၢ်လၢတလၢတပှဲၤသ့ၣ်တဖၣ် ဒီးတၢ်လၢအတြီကစၢ်သးအိၣ်တၢ်ဆိၣ်ဂ့ၤကျဲမ့ၢ်အိၣ်ဘၣ်ဖုးဒၣ်ကယဲၢ်ခဲလၢာ်န့ၣ်, တနံၤညါအံၤကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်, ပတၢ်တလၢတပှဲၤ, ဒီးကယဲၢ်မ့ၢ်ပတၢ်လိၣ်သ့ၣ်တဖၣ်ခဲလၢာ်လၢအမ့ၢ်ဒၣ်တၢ်ဝံတၢ်ယိး, ဒီးတၢ်ဘၣ်ကစၢ်ယွၤအသးမ့ၢ်တၢ်ဒ်လဲၣ်န့ၣ် တနံၤညါအံၤပဟ့ၣ်ပသးလၢနၤန့ၣ်လီၤ. သိပှၤဒ်တၢ်ဘၣ်ကစၢ်သး ပခိၣ်နူာ်တၢ်ဆိကမိၣ် မဲာ်ချံအတၢ်ကွၢ်, နးတၢ်နၢ်ဟူ ထးခိၣ်တၢ်စံးတၢ်ကတိၤ, သးတၢ်ဆိကမိၣ်, စုတၢ်ဖံးတၢ်မၤ, ခီၣ်တၢ်ထွဲကမ့ၢ်တၢ်ဘၣ်ကစၢ်အသး, ဒီးတနံၤညါအံၤပကမ့ၢ်က့ၤ လၢကစၢ်ယွၤအဂီၢ်လၢလၢပှဲၤပှဲၤလၢယွၤအလၤကပီၤအိၣ်ဖျါထီၣ်ဒီးပှၤထံၣ်ခရံာ် လၢပပူၤကိးဂၤဒဲးကသ့ကန့ၢ်အဂီၢ်, ပဟ့ၣ်တၢ်ခဲလၢာ်ဆူနၤန့ၣ်လီၤ. ပတၢ်တလၢတပှဲၤ, ပတၢ်တစီတဆှံ, ပတၢ်တဂ့ၤတဝါသ့ၣ်တဖၣ် ကစၢ်သးဘိယွၤကွၢ်တဂ့ၤ. မ့မ့ၢ်ကွၢ်ပှၤဒ် သိဖိအသွံၣ်သ့စီကွံာ်ပှၤဒီး ကွၢ်ပှၤဒ်နတၢ်မ့ၢ်တၢ်လၢပဂီၢ်, ဒီးပကဒုးလၢထီၣ်ပှဲၤထီၣ်တနံၤအံၤကစၢ်အကလုၢ်ကထါ, အဂ့ၢ်ဒ်အံၤ, ယအိၣ်ဒီးတၢ်တိာ်လၢသုဂီၢ်, တၢ်တိာ်ဘၣ်ဃးဒီးတၢ်ဃူတၢ်ဖိးလၢအကတၢၢ်ကအိၣ်ဒီးတၢ်မုၢ်လၢ်, နကတဲာ်ကတီၤန့ၢ်ပှၤနတၢ်အၢၣ်လီၤအတီအံၤန့ၣ်, တနံၤညါအံၤကမူလၢပပူၤ, ဒီးပကမူလၢကစၢ်အပူၤ, ဒီးတနံၤညါအံၤ တၢ်ခဲလၢာ်ကဲထီၣ်တၢ်သ့, ခီဖျိလၢယွၤမၤတၢ်လၢပဝဲသ့ၣ်တဖၣ်ပဂီၢ်အံၤအဃိန့ၣ်, ပလဲၤတၢ်လၢကစၢ်ယွၤ, ဒီးပပျဲကစၢ်ယွၤဟံးပစု, ဒီးပစးထီၣ်ပမုၢ်နံၤဒီးနၤ, ဃ့သကွံာ်ညါထီၣ်တၢ်လၢကစၢ်အံၤ, တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံတၢ်မနုၤမးအိၣ်ဘၣ်, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် လၢအပှ့ၤက့ၤပှၤဒီးအၢၣ်လီၤတၢ်ဒီးပှၤ, လၢအအိၣ်ဒီးပှၤခဲအံၤ, တုၤလၢတၢ်လၢတၢ်ပှဲၤ, ယ့ၣ်ၡူးခရံာ်ကစၢ်တဂၤမံၤ ဘါထုကဖၣ်စံးဘျုးဒီး ဟ့ၣ်တၢ်လၤတၢ်ကပီၤခဲလၢာ်ဆူနၤ, ထဲဒၣ်လၢခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤ ဒ်ပျၢ်အံၤပှၤကမၤ အိၣ်ဒီးပှၤအသိးတက့ၢ်. သုတဒုးလဲၢ်န့ၢ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပှၤလၢပလ့ပတုၤမ့ၢ်နၤ မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, တၢ်စိတၢ်ကမီၤ, အတၢ်မၤလၢထီၣ်ပှဲၤထီၣ်က့ၤကစၢ်ဖိမုၣ်ဖိခွါလၢမုၢ်လၢ်တၢ်လၢအကိးဂၤဒဲး, ဒီးကစၢ်တၢ်ဃူတၢ်ဖိးကပၢၤက့ၤကစၢ်ဖိမုၣ်ဖိခွါလၢအိၣ်ဝဲဒၣ်လၢသရိာ်စိမိၤပူၤလၢဘူၣ်သကိးဘါသကိးယွၤလၢဂီၤဆၢကတီၢ်နၣ်ရံၣ်မ့ၢ်ဂ့ၤ, ပဒီပုၢ်ဝဲၢ်တနီၤလၢအအိၣ်လၢ Zoom meeting ပူၤဒီးဘူၣ်သကိးဘါသကိး လုၢ်ထီၣ် တၢ်ဃ့သကွံာ်ညါလၢကစၢ်သးဘိအိၣ်လၢ တနီၤနီၤဂီၢ်နံၤ တနီၤနီၤဂီၢ်လၢဟါကိးဂၤဒဲးအလိၤမ့ၢ်ဂ့ၤ, ပဒီပုၢ်ဝဲၢ်သ့ၣ်တဖၣ်လၢ ဘူၣ်ထီၣ်ဘါထီၣ်ကစၢ်ခီဖျိလၢ line လၢမ့ၢ် YouTube broad သ့ၣ်တဖၣ်ခဲလၢာ်ခဲဆ့မ့ၢ်ဂ့ၤ, ဒီးတနံၤညါအံၤ တၢ်မ့ၢ်တၢ်လၢကစၢ် တၢ်မ့ၢ်တၢ်လၢပအးလီၤသးခဲလၢာ်ဆူနၤအံၤ, ပတၢ်အိၣ်မူလၢ ပအိၣ်မူလၢဟီၣ်ခိၣ်အံၤ ယွၤတၢ်လၢတၢ်ပှဲၤကပၢၤပသူၣ်ပသး, ကပၢၤဒံးထံကလ့ၢ်ဒံးမဲာ်, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကိးဂၤဒဲး.